တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤကစၢ်ယွၤတဲာ်ကတီၤဒီးဟ့ၣ်ကဒီးပှၤ လၢမုၢ်နံၤဃံလၤ ဒီးပန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢပှဲၤပှဲၤ လၢပကသူၣ်ဝံသးစူၤကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး တနံၤညါအံၤပထံၣ်လိာ်ဘၣ်ကဒီးပသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ အဃိဒီးပသးခု စံးဘျုးကစၢ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ်လၢတနံၤညါအံၤန့ၣ် တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်ဒီး အဆိကတၢၢ်ပကဟ့ၣ်တၢ်လၤကပီၤဆူပကစၢ်အအိၣ် လၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ဒီးပကစံးသကိး, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤ ပဒီပုၢ်ဒီဝဲၢ် မိၢ်ပၢ် ဖံဖု ဒီးပခိၣ်ပနၢ် တဂၤဒီးကိးဂၤဒဲးလၢ သုးဘူးသးဆူကစၢ်အခီၣ်ထံးမဲာ်ညါ လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ် ပထံပကီၢ်ပတၢ်ဆၢကတီၢ် လၢကစၢ်ပာ်လီၤန့ၢ်ပှၤဒုးတဒ်သိးလိာ်အသးဘၣ်. ပအိၣ်ဒီးတၢ်ဆၢကတီၢ် ပအိၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်လၢကစၢ်ကတဲာ်ကတီၤန့ၢ်ပှၤလီၤ. အဃိဒီး ပဝဲတနီၤနီၤကမ့ၢ်ဝဲဒၣ်ဂီၤခီ, ပဝဲတနီၤနီၤကမ့ၢ်ဝဲဒၣ်လၢမုၢ်ဆါခီ, ပဝဲတနီၤနီၤကမ့ၢ်ဝဲဒၣ်လၢဟါခီ, ဒီးပဝဲတနီၤ ပတၢ်ဆၢကတီၢ်ခဲအံၤန့ၣ် ကမ့ၢ်ဝဲဒၣ်လၢမုၢ်နၤအဆၢကတီၢ်လံ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီတက့ၢ်. မုၢ်တနံၤအံၤ လၢတၢ်လဲၤတၢ်က့ၤတၢ်ဖံးတၢ်မၤ လၢတၢ်ဆိကမိၣ်ကူၣ်ထီၣ်ဖးလီၤ လၢတၢ်ရဲၣ်တၢ်ကျဲၤတခါဘၣ်တခါ လၢတၢ်မၤတမံၤဘၣ်တမံၤအပူၤန့ၣ် သုကမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးဒိးန့ၢ်သးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခုလၢပှဲၤ လၢဟဲခီဖျိလၢကစၢ်ယွၤန့ၣ် မ့ၢ်တၢ်ဆၢဂ့ၤဆၢဝါ ဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကဖးဒီးကစၢ်ယွၤ ကလုၢ်ကထါတတီၤ လၢအဆိကတၢၢ်လီၤ. မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. သးအကူၣ်တၢ်န့ၣ် ဟဲလၢပှၤကညီလီၤ. မ့မ့ၢ်ပျ့ၤအတၢ်စံးဆၢ ဟဲလၢယွၤလီၤ. ကယဲၢ်ပှၤကညီအကျဲန့ၣ် ကဆှီဝဲလၢအမဲာ်ညါဒၣ်ဝဲလီၤ. မ့မ့ၢ်ယွၤစိာ်ဝဲအသးလီၤ. တလ့ၣ်နမၤတၢ်တဖၣ်လၢယွၤအလိၤတက့ၢ်. ဒီးနကူၣ်ထီၣ်ဖးလီၤတၢ်န့ၣ် ကကဲထီၣ်တၢ်လီၤ. ပဘါထုကဖၣ်ကွဲမုာ်ယွၤ, တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးကစၢ်လီၤ. တနံၤအံၤ ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ဃုာ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဆၢကတီၢ်တၢ်ခွဲးတၢ်ယာ် ဒီးပန့ၢ်ဘၣ် တၢ်အခွဲးလၢလၢပှဲၤပှဲၤ လၢပကသုးဘူးပသးဆူကစၢ်အခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဃုာ်ဒီး ကစၢ်အဖိမုၣ်ဖိခွါ ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်လီၢ်ကိးတီၤဒဲးအံၤ, တၢ်ဘျုးလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤ မၤလၤကပီၤစိၤဃၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ နတကွၢ်ပနီၢ်ခိဘၣ်, မ့မ့ၢ်နစိာ်ပသးလီၤ. အဃိဒီး ပသးအတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်လၢအဘၣ်ကစၢ်အသး, ကမ့ၢ်စ့ၢ်ကီးတၢ်လၢအသးစၢၢ်ဆၢဒီးကစၢ်, ဒီးကမ့ၢ်စ့ၢ်ကီး လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ ဆိၣ်ဂ့ၤဘၣ်တက့ၢ်. ပၢ်ဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်အဖိခွါ လၢမုၢ်တဂီၤအံၤခဲအံၤခီအံၤနီၢ်ကစၢ်အကလုၢ်ကထါ ဃုာ်ဒီးတၢ်ထုကဖၣ်သကွံာ်ကညးလၢကသီၣ်ထီၣ် တၢ်စံးထီၣ်ပတြၢၤကစၢ်ယွၤ ဃုာ်ဒီးကစၢ် line connection မ့ၣ်အူတၢ်အပီးအလီတမံၤလၢ်လၢ် ဘါထုကဖၣ်ဒီးအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တဒူၣ်ဒီးကိးဒူၣ်ဒဲး အသးအတၢ်လိၣ်သ့ၣ်တဖၣ် ပတသ့ၣ်ညါဘၣ်, ကစၢ်သ့ၣ်ညါခဲလၢာ်လီၤ. ဒ်တၢ်လိၣ်ဒ်အကြၢးအသိး ကစၢ်ကဆိၣ်ဂ့ၤကတဲာ်ကတီၤ ဘၣ်ဆၢဒီးဒိးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးတူၢ်လိာ်ပတၢ်ဘူၣ်ထီၣ်ဘါထီၣ်နၤ, ဒီးဆိၣ်ဂ့ၤပၢဆှၢခူဘံၣ်ကယာ်ပပှၤတဂၤဒီးကိးဂၤဒဲး, ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တြူာ်ကညိကွံာ် ကွၢ်ကပၤတၢ်ဂံၢ်စၢ်ဘါစၢ်တၢ်တလၢတပှဲၤလၢအအိၣ်ဒီးပှၤ, တူၢ်လိာ်ပသးပနီၢ်ခိ, ဒီးတူၢ်လိာ်ပတၢ်ကွဲမုာ်နၤ ပတၢ်စံးထီၣ်ပတြၢၤနၤ, ထဲလၢခရံာ်မံၤအဃိဃ့ဒီးစံးဘျုးနၤ ဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤ ပကစံးထီၣ်ပတြၢၤသုကစၢ်ယွၤ လၢထါ, ဒီးပထါနီၣ်ဂံၢ်တုၤဝဲဒၣ်လၢ ထါအသီ 58 န့ၣ်လီၤ. ထါအသီ 58, မ်တၢ်လၤကပီၤဘၣ်ယွၤ, မ်တၢ်လၤကပီၤဘၣ်ယွၤ, To God be the glory, 58 အိၣ်ဝဲဒၣ်သၢဆၢ, မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယွၤမၤတၢ်အဒိ မ်လၤကပီၤဘၣ်အီၤ, အဲၣ်ဟီၣ်ခိၣ်ဖိတုၤအဖိခွါန့ၣ်ဟ့ၣ်လီၤ, ခရံာ်ဟ့ၣ်လီၤသးဒ်သိး ပန့ၢ်ဘၣ်ကပျၢ်, အိးထီၣ်သးသမူတြဲၤဒ်ပှၤကနုာ်ဘၣ်, ပတြၢၤ, ပတြၢၤ, ဒုးနၢ်ဟူစၢ်ကလုၢ်, ပတြၢၤ, ပတြၢၤ, မ်ပှၤသးခုသကုၤ, ခီဖျိလၢယ့ၣ်ၡူးဟဲသကိးဆူယွၤအအိၣ်, ဟ့ၣ်အီၤလၤကပီၤမ့ၢ်လၢမၤတၢ်အဒိ သွံၣ်အတၢ်ဖှံခ့မၤပူၤဖျဲးပှၤနီၢ်နီၢ်, မ့ၢ်ယွၤအတၢ်အလီၢ် ပှၤကိးဂၤအဂီၢ်, ပှၤအၢအၢဒီးထီဒါ တၢ်မ့ၢ်နၤတၢ်န့ၣ်, ယ့ၣ်ၡူးကတူၢ်လိာ်အီၤတ စုဃီဖဲန့ၣ်, ပတြၢၤ, ပတြၢၤ, ဒုးနၢ်ဟူစၢ်ကလုၢ်, ပတြၢၤ, ပတြၢၤ, မ်ပှၤသးခုသကုၤ, ခီဖျိလၢယ့ၣ်ၡူးဟဲသကိးဆူယွၤအအိၣ်, ဟ့ၣ်အီၤလၤကပီၤမ့ၢ်လၢမၤတၢ်အဒိ တၢ်အဒိန့ၣ် ယ့ၣ်ၡူးမၤဝဲဒီးသိၣ်လိ, ဒီးပသးခုဒိၣ်မးလၢအဝဲအဃိ, သးကဆှီကဂ့ၤထီၣ် ဒိၣ်ထီၣ်အါထီၣ်ဝဲ, ဖဲပထံၣ်အတၢ်လီၢ်လၤ ဒီးစှၤပကျဲ, ပတြၢၤအီၤ, ပတြၢၤအီၤ, ဒုးနၢ်ဟူစၢ်ကလုၢ်, ပတြၢၤအီၤ, ပတြၢၤအီၤ, မ်ပှၤသးခုသကုၤ, ခီဖျိ အိၣ်, ဟ့ၣ်အီၤလၢကဝီၤမ့ၢ်လၢပှၤတၢ်အဒိၣ်. တၢ်ဘျုးလီၤ. ပစံးဘျုးမး ပပုၢ်ဒ့မုၢ်သရၣ်မုၣ် လၢဆှၢပှၤလၢတၢ်ဒ့ဒီး ယွၤအပှၤဂီၢ်မုၢ်ကိးဂၤဒဲး လၢတၢ်စံးထီၣ်ပတြၢၤကစၢ်ယွၤ လၢမုၢ်တဂီၤအံၤ တၢ်မၤသကိးတၢ်လၢထါသးဝံၣ်အဃိလီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ထဲတတီၤ လၢတနံၤညါအံၤ ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 5 အဆၢဖိ 24 န့ၣ်လီၤ. 1 မိၤၡ့ အဆၢဒိၣ် 5 အဆၢဖိ 24, ဒီးစီၤဃနိၣ်လဲၤတၢ်ဒီးယွၤလီၤ. ဒီးတအိၣ်မးဝဲဘၣ်. အဂ့ၢ်ဒ်အံၤ, ယွၤဟံးန့ၢ်အီၤလီၤ. တကတီၢ်နၣ်ရံၣ်ခဲအံၤဒီး ပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပဝဲၢ်သရၣ်စၣ်စံလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်သရၣ်အစုပူၤ လၢကဟ့ၣ်ခီဟ့ၣ်နီၤဒီး အိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢကိးဂၤဒဲးလီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ်မိၢ်ပၢ်ခိၣ်နၢ် သရၣ်သမါ မိၢ်ပၢ်ဖံဖုလၢဘူၣ်သကိးဘါသကိးယွၤ ဃုာ်ဒီးပဝဲဒၣ်သ့ၣ်တဖၣ်လၢဆဲးကျိးန့ၢ်တီၤသ့ၣ်တဖၣ်လီၤ. တနီၤကမ့ၢ်ဂီၤလၢအဂ့ၤလီၤ. တနီၤဒုးကမ့ၢ်နံၤလၢအဂ့ၤ, တနီၤကမ့ၢ်ဟါလၢအဂ့ၤ, တနီၤကမ့ၢ်နၤလၢအဂ့ၤန့ၣ်လီၤ. တၢ်ဆၢကတီၢ် မ့ၢ်တဒ်သိးလိာ်အသးဘၣ်ဆၣ်သနာ်က့န့ၣ်ဒီး ပကဘၣ်လၢယွၤတဂၤဃီ ကစၢ်တဂၤဃီအကဒုဖီလာ် အခီၣ်ထံးမဲာ်ညါအဃိ လီၢ်လၢဘၣ်စံးထီၣ်ပတြၢၤကစၢ်အဘျုးအဖှိၣ်န့ၣ်လီၤ. မုၢ်ဂီၤနၣ်ရံၣ်အံၤ လံာ်စီဆှံတၢ်မ့ၢ်တၢ်တီ လၢပပုၢ်သရၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲန့ၣ်ဒီး မ့ၢ်ဝဲဒၣ်လံာ် 1 မိၤၡ့ အဆၢဒိၣ် 5 အဆၢဖိ 24 လီၤ. သ့ၣ်ညါလၢမ့ၢ်ဝဲဒၣ် စီၤဃနိၣ်အတၢ်အိၣ်မူ လၢမ့ၢ်ဒၣ်တၢ်အိၣ်မူလၢအလဲၤတၢ်ဒီးကစၢ်ယွၤန့ၣ်လီၤ. ကွၢ်က့ၤလံာ်စီဆှံပူၤ ပာ်ဖျါထီၣ်န့ၢ်ပှၤ ပမ့ၢ်ကွၢ်ဖးလံာ် 1 မိၤၡ့ အဆၢဒိၣ် 5 ဝဲန့ၣ်ဒီး ပာ်ဖျါထီၣ်န့ၢ်ပှၤဘၣ်ဃးဒီး စီၤအၤဒၣ်အစၢၤသွဲၣ်န့ၣ်လီၤ. ဖဲန့ၣ်ဒီးပထံၣ်ဘၣ်လၢ လံာ်စီဆှံပာ်ဖျါဝဲပှၤတဂၤဘၣ်တဂၤအတၢ်အိၣ်မူ အသးအနံၣ်အလါ, ဒီးတုၤလၢအထီၣ်ဖိအဖိတဂၤဝံၤတဂၤ, ထီၣ်ဖိအဖိမ့ၢ်ဒီးအဖိခွါဝံၤဒီးသံဝဲလီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢစီၤဃနိၣ်န့ၣ် လံာ်စီဆှံပာ်ဖျါဝဲလၢ စီၤဃနိၣ်မ့ၢ်ပှၤလၢအလဲၤတၢ်ဒီးယွၤ အဃိန့ၣ်ဒီးပထံၣ်ဘၣ်လၢ လံာ်စီဆှံတပာ်ဖျါဝဲလၢစီၤဃနိၣ်သံဘၣ်. မ့မ့ၢ်တခီ ကစၢ်ယွၤဟံးထီၣ်မူဒံးအီၤ, ဒီးပထံၣ်ဘၣ်လၢပှၤသ့ၣ်တဖၣ်အံၤအသိးအကျါန့ၣ် ပှၤလၢအသးစၢ်ကတၢၢ်န့ၣ်ဒီးမ့ၢ်ဝဲဒၣ် စီၤဃနိၣ်လီၤ. အဂ့ၢ်ဒ်လဲၣ် ပကွၢ်က့ၤလံာ်စီဆှံစိၤဆၢကတီၢ်ဖဲနံၤ ပှၤအသးအနံၣ်အလါအဝဲအံၤန့ၣ်ဒီး မ့ၢ်ဒၣ်ပှၤအသးစၢ်ဖိဒံးလီၤ. မ့ၢ်ပှၤတဂၤလၢအညါစၢ်စၢ်ဖိလီၤ. အဂ့ၢ်ဒ်လဲၣ် ပှၤအါဂၤန့ၣ်ဒီး 700, 800, ဘၣ်ဆၣ်စီၤဃနိၣ်မ့ၢ်ဒၣ်ပှၤအနံၣ် 300, အဝဲအိၣ်ပတၢ်ထဲအနံၣ် 300 ဒီး 365 နံၣ်လီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢအဝဲလဲၤတၢ်ဒီးယွၤအဃိန့ၣ် ကစၢ်ယွၤဟံးထီၣ်မူဒံးအီၤတကးဘၣ် အဝဲအဖိခွါလၢအမ့ၢ်ဝဲဒၣ် စီၤမသူၡလးန့ၣ် အိၣ်မူဘၣ်ဝဲဒၣ်အနံၣ် 900 မ့ၢ် 969 နံၣ်, ဆိဒီးပှၤလၢအသးအနံၣ်အလါအထီကတၢၢ် လၢလံာ်စီဆှံပာ်ဖျါဝဲလၢစီၤအၤဒၣ်အဆၢသွဲၣ်ဖဲန့ၣ် မ့ၢ်ဝဲဒၣ်စီၤဃနိၣ်ဖိခွါစ့ၢ်ကီးလီၤ. အဃိလံာ်စီဆှံ ယွၤအကလုၢ်ကထါတၢ်မ့ၢ်တၢ်တီစံးဝဲဒၣ်ဒ်လဲၣ်, ပှၤအတီအလိၤလဲၤတၢ်လၢအတၢ်လၢတၢ်ပှဲၤအပူၤ, ဒီးအဖိအလံၤဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိမုၢ်ဂီၤဒီးနၣ်ရံၣ်အံၤ လံာ်စီဆှံတတီၤအံၤအဖီခိၣ်န့ၣ်ဒီး တၢ်ဂ့ၢ်လၢပကဆိကမိၣ် ဒီးမၤလိဟံးန့ၢ်သကိးကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်တၢ်အိၣ်မူလၢအလဲၤတၢ်ဒီးယွၤန့ၣ်လီၤ. မုၢ်မဆါတနံၤအံၤ ပသးသမူအတၢ်လဲၤ, ပ ပဝဲလၢပအိၣ်မူလၢစိၤဆၢကတီၢ်ခဲအံၤ, ပကတဲလီၤဘၣ်မနုၤလၢတၢ်မၤအသးခဲအံၤ ဘၣ်မၤအသးလၢပစိၤလဲၣ်. ထံၣ်ဘၣ်လၢတၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲ, လၢပအိၣ်ဖျဲၣ်အခါဒုး ပထံၣ်တၢ်ဒုးတၢ်ယၤအိၣ်ဝဲ ဘၣ်ဆၣ်သနာ်က့တမ့ၢ်တၢ်အဆူၣ်ထဲသိး ပစိၤဆၢကတီၢ်ခဲခဲအံၤဘၣ်. ဘၣ်ဆၣ်သနာ်က့ ပကွၢ်က့ၤတၢ်ဝဲတမ့ၢ်တၢ်အလီၢ်ကမၢကမၣ်စ့ၢ်ကီးဘၣ်. လံာ်စီဆှံပူၤအိၣ်ဝဲလၢလၢပှဲၤပှဲၤလီၤ. ကစၢ်ခရံာ်ကတိၤဒိတ့ၢ်တၢ်, ကစၢ်ခရံာ်ကတိၤတ့ၢ်ဝဲဒၣ်လီၤ. သုကနၢ်ဟူတၢ်ဒုးသုးဒုးသ့ၣ်ကအိၣ်ထီၣ်ဝဲ, ပှၤတကလုာ်ဒီးတကလုာ်ကထီဒါလိာ်အသး, တုၤဒၣ်လဲာ်ဟံၣ်ဖိဃီဖိန့ၣ် ကလီၤမုၢ်လီၤဖး. အဝဲအံၤလံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ် လၢထီၣ်ပှဲၤထီၣ်ဝဲ, အဃိလၢတၢ်မၤအသးသ့ၣ်တဖၣ်အံၤအပူၤန့ၣ် ပကသန့ၤပသးလၢမနုၤလဲၣ်. ပကလဲၤတၢ်လၢတၢ်မနုၤလဲၣ်. နသးလဲၤတၢ်လၢနတၢ်ထူးတၢ်တီၤအဖီခိၣ်ဧါ. လဲၤ, ဘၣ်ဆၣ် ပလဲၤလၢပတၢ်ထူးတၢ်တီၤအဖီခိၣ်န့ၣ်ဒီး ပကထံၣ်ဘၣ်လီၤ. လံာ်မးသဲအဆၢဒိၣ် 15 ပာ်ဖျါဝဲလၢလၢပှဲၤပှဲၤလီၤ. ဖိသဒါဟံးန့ၢ်ဝဲဒၣ် ပၢ်အတၢ်ထူးတၢ်တီၤ, ဃ့ဝဲတၢ်လၢအဘၣ်ဃးဒီးန့ၣ်ဟ့ၣ်ယၤ, တၢ်လၢယကြၢးန့ၢ်ဘၣ်သးန့ၣ်ဟ့ၣ်ယၤ, နာ်က့အဝဲလဲၤဝဲဒၣ်တယံာ်ဘၣ်. တုၤတၢ်ထူးတၢ်တီၤလၢာ်လံန့ၣ် ပှၤလၢအဝဲဒၣ်ရ့ဒီးအီၤသ့ၣ်တဖၣ်န့ၣ်ဒီး အတၢ်ပာ်တ့ၢ်ကွံာ်အီၤခဲလၢာ်လီၤ. ပကသန့ၤပသးလၢပတၢ်စုကဝဲၤဧါ. တသ့ဘၣ်. မုၢ်နံၤအဆၢကတီၢ်မ့ၢ်ဘၣ်နတၢ်စုကဝဲၤ လီၤမၢ်စ့ၢ်ကီးလီၤ. အဃိန့ၣ်ဒီး မုၢ်မဆါတနံၤ ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်ဒီး ကစၢ်ယွၤအကလုၢ်ကထါသိၣ်လိပှၤလၢလၢပှဲၤပှဲၤလီၤ. ပကဘၣ်မ့ၢ်ပှၤလၢအလဲၤတၢ်ဒီးယွၤလီၤ. ပမ့ၢ်ဖးလံာ် ထါစံးထီၣ်ပတြၢၤ 23 န့ၣ် ပာ်ဖျါဝဲကစီၤဒၤဝံးအတၢ်အိၣ်မူ, အဝဲမ့မ့ၢ်ပှၤကွၢ်သိတဂၤဘၣ်ဆၣ်သနာ်က့ တတဲဝဲလၢယမ့ၢ်ပှၤကွၢ်သိဘၣ်, ယွၤမ့ၢ်ပှၤကွၢ်သိ, ဒီးတဲဝဲ တုၤယလဲၤလၢတၢ်သံအကဒုအကစၢၢ်အကဆူးအပူၤဒၣ်လဲာ် ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ နအိၣ်ဒီးယၤလီၤ. ကစၢ်ယွၤလၢပဘါအီၤတဂၤန့ၣ်ဒီး အၢၣ်လီၤပှၤလၢလၢပှဲၤပှဲၤလၢကွၢ်ကွၢ် ယအိၣ်ဒီးသုကိးမုၢ်နံၤမုၢ်နၤတုၤတၢ်အစိၤကတၢၢ်လီၤ. မ့မ့ၢ်ပဝဲသ့ၣ်တဖၣ် ပအိၣ်အီၤဒီးယွၤကီဧါ, ပလဲၤတၢ်ဒီးကစၢ်ယွၤကစီဒီဧါ, န့ၣ်ဒီးအလီၢ်လၢ ပကဘၣ်ဆိကမိၣ်လီၤက့ၤပသး, ပကဘၣ်သံကွၢ်လီၤက့ၤပသး လၢပတၢ်အိၣ်မူအပူၤလီၤ. ဘၣ်ဆၣ်တဘျီတခီၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးဒ်ဒီး ပတၢ်ဂံၢ်စၢ်ဘါစၢ်အိၣ်ဝဲ လၢပတၢ်အးလီၤပသးလၢကစၢ်ယွၤအစုပူၤ, လၢပတၢ်ကလဲၤတၢ်ဒီးယွၤန့ၣ်ဒီး ဖဲလၢပအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤဆၢကတီၢ်န့ၣ် မၤသးလၢပအဲၣ်ဒိးနာ်န့ၢ်လီၤပဂံၢ်ပဘါဝဲပှၤဟီၣ်ခိၣ်ဖိသ့ၣ်တဖၣ် အန့ဆၢၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အသိး ပကြၢးပာ်သူၣ်ပာ်သး မၤဂ့ၤထီၣ်က့ၤ လၢပတၢ်အိၣ်မူ ပတၢ်လဲၤတၢ်က့ၤအပူၤ, ပကမ့ၢ်ပှၤသ့ၣ်တဖၣ် လၢအလဲၤတၢ်ဒီးကစၢ်ယွၤ. အဃိမုၢ်ဂီၤနၣ်ရံၣ်အံၤ တၢ်ဂ့ၢ်လၢအစံးဘၣ်ပှၤ တၢ်အိၣ်မူလၢအလဲၤတၢ်ဒီးယွၤ တၢတဘီန့ၣ် ပှၤလၢတၢ်အိၣ်မူလၢအလဲၤတၢ်ဒီးယွၤန့ၣ် တထံၣ်န့ၢ်ဘၣ်တၢ်မဲာ်ဆှးဘၣ်. တုၤနတၢ်အိၣ်မူနလဲၤလံတၢ်ဒီးကစၢ်ယွၤန့ၣ်ဒီး နတထံၣ်ဘၣ်တၢ်မဲာ်ဆှးဘၣ်. ဖဲန့ၣ်ဒီးပကထံၣ်ဘၣ်ဝဲဒၣ် လံာ်နီၢ်အ့စတၢ်အဆၢဒိၣ် 5 အပူၤန့ၣ်ဒီးပာ်ဖျါန့ၢ်ပှၤလၢလၢပှဲၤပှဲၤလီၤ. နီၢ်အ့စတၢ်အဆၢဒိၣ် 5 အဆၢဖိ 3 န့ၣ်ဒီးစံးဝဲဒၣ်ဒ်လဲၣ်, ဒီးစီၤပၤစံးဘၣ်အီၤ, ဘၣ်နသးလၢမနုၤတမံၤလဲၣ် နီၢ်ပၤမုၣ်အ့စတၢ်ဧၢ, ဒီးနဃ့တၢ်လၢမနုၤလဲၣ်, တၢ်ကဟ့ၣ်လီၤနၤတုၤဖးဖီယဘီယမုၢ်လီၤ. ဖဲန့ၣ်ဒီးပထံၣ်ဘၣ်လၢနီၢ်အ့စတၢ် အဝဲဒၣ်ကဲထီၣ်ဘၣ် နီၢ်ပၤမုၣ်တဂၤ, ဘၣ်ဆၣ်သနာ်က့ဒီး အဝဲအထံဖိကီၢ်ဖိသ့ၣ်တဖၣ်န့ၣ် တၢ်ကူၣ်အၢအီၤ, တၢ်ကူၣ်အၢအီၤ, ခီဖျိလၢတၢ်ကူၣ်အၢအီၤအဃိန့ၣ်ဒီး အဝဲဒၣ် တဲဝဲဒၣ်ဒ်လဲၣ်, တုၤမ့ၢ်အဝဲသ့ၣ်ညါဝဲပှၤကူၣ်အၢအပှၤကလုာ်လံ, ပှၤကူၣ်အၢအဘူးတံၢ်လံန့ၣ် အဝဲရၤလီၤဝဲဒၣ်တၢ်ကလုၢ် လၢအထံဖိကီၢ်ဖိ လၢအပှၤကလုာ်သ့ၣ်တဖၣ် ဒုးတၢ်အီၤ, ဒုးတၢ်အီၤ. ဘၣ်မနုၤလဲၣ်န့ၣ်ဒီး အဝဲကဘၣ်လဲၤနုာ်ဆူစီၤပၤအအိၣ်, အဝဲကဘၣ်လဲၤပာ်ဖျါထီၣ်သးလၢစီၤပၤမဲာ်ညါ, မ့တမ့ၢ်လၢအဆၢကတီၢ်ဘၣ်လၢကဘၣ်လဲၤန့ၣ် စီၤပၤမၤသံအီၤန့ၣ်ညီညီလီၤ. ဘၣ်မနုၤလဲၣ်န့ၣ်ဒီး စီၤပၤန့ၣ်အိၣ်ဒီးအမါအါဂၤအဃိန့ၣ်ဒီး လၢအဆၢကတီၢ်ဒီးအဆၢကတီၢ်န့ၣ် အဝဲကဘၣ်ပာ်ဖျါထီၣ်အသးလီၤ. ဘၣ်ဆၣ်သနာ်က့န့ၣ်ဒီး နီၢ်ပၤမုၣ် နီၢ်အ့စတၢ်အဝဲနီၢ်ကစၢ်ဒၣ်ဝဲ တချုးလၢအလဲၤနုာ်ဆူစီၤပၤအအိၣ် လဲၤပာ်ဖျါထီၣ်အသးလၢစီၤပၤမဲာ်ညါဒံးဘၣ်န့ၣ်ဒီး အဝဲဒၣ်မၢဝဲဒၣ်အပှၤကလုာ်သ့ၣ်တဖၣ် ဒုးတၢ်အီၣ်တၢ်အီ 3 နံၤ, ခီဖျိလၢအဝဲအပှၤကလုာ်ဒုးတၢ်အီၣ်တၢ်အီ, အဝဲဒၣ်ဒုးတၢ်အီၣ်တၢ်အီအဃိန့ၣ်ဒီး အဝဲကလဲၤနုာ်ဝဲဒၣ်လၢစီၤပၤအမဲာ်ညါန့ၣ် တလိၣ်မးလၢလဲၤနုာ်ဒံးဘၣ်. စီၤပၤဟးယဲယီဒံးဒၣ်အသးလၢနီၢ်ဖီခိၣ်န့ၣ် ထံၣ်ဝဲတဘျီဃီန့ၣ်, နတဲန့ၣ် ထံၣ်ဝဲတဘျီဃီန့ၣ် သ့ၣ်ညါဝဲလီၤ. ယမ့ၢ်ပှၤလၢအဘၣ်ဘျုးဘၣ်ဖှိၣ်လၢနီၢ်အ့စတၢ်အဃိလီၤ. အဃိဖဲပထံၣ်ဘၣ်လၢနီၢ်အ့စတၢ် မ့ၢ်ပှၤတဂၤလၢအလဲၤတၢ်ဒီးယွၤ, အးလီၤအတၢ်လဲၤအဝဲအံၤ မ့တမ့ၢ်လၢတၢ်ဘၣ်ကစၢ်ယွၤအသး, မ့တမ့ၢ်လၢတၢ်လဲၤလၢတၢ်ဘၣ်ယွၤအသးအကျဲ, ဒီးမ့တမ့ၢ်တၢ်အးလီၤအသးလၢကစၢ်ယွၤအစုပူၤန့ၣ်ဒီး အဝဲဒၣ်အသးသမူဒၣ်လဲာ်, တဘၣ်တဲလၢတၢ်မဲာ်ဆှးတဂ့ၤ, အသးသမူဒၣ်လဲာ် လီၤမၢ်ဝဲဒၣ်သ့လီၤ. အဃိန့ၣ်ဒီး နီၢ်အ့စတၢ်သ့ၣ်ညါဆိဝဲတၢ်ဝဲအဃိ အးလီၤအတၢ်လဲၤတဘျီအံၤလၢကစၢ်ယွၤအစုပူၤ. အဃိဒီးပဝဲသ့ၣ်တဖၣ်စ့ၢ်ကီး တဘျီတခီၣ်လၢသးသမူအတၢ်လဲၤန့ၣ်ဒီး အကါဒိၣ်ဝဲဒၣ်လၢပကဘၣ်မ့ၢ်ပှၤလၢ အးလီၤသးလၢကစၢ်ယွၤအစုပူၤလီၤ. တုၤမ့ၢ်ပအးလီၤပသးလၢကစၢ်ယွၤအစုပူၤလံန့ၣ်ဒီး ကစၢ်ယွၤကတဲာ်ကတီၤတၢ်လၢပဂီၢ် လၢအကတီၢ်ဒီးအကတီၢ်လီၤ. ပှၤလၢအလဲၤတၢ်ဒီးယွၤန့ၣ် တထံၣ်ဘၣ်တၢ်မဲာ်ဆှးဘၣ်. ဖဲပထံၣ်ဘၣ်ဝဲဒၣ်လၢ နီၢ်အ့စတၢ်အဂ့ၢ်လီၤ. ပဝဲသ့ၣ်တဖၣ်စ့ၢ်ကီး ပကအိၣ်ဒီးပတၢ်လဲၤခီဖျိလီၤ. တဂၤဘၣ်တဂၤ ခီဖျိလၢပအးလီၤပသးလၢကစၢ်ယွၤအစုပူၤ လၢပတၢ်လဲၤတၢ်ဂ့ၤ တၢ်ဖံးတၢ်မၤပူၤအဃိန့ၣ်ဒီး ပတၢ်မၤသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်ဝဲန့ၣ်ဒီး ပတၢ်လဲၤခီဖျိကအိၣ်စ့ၢ်ကီး တဂၤတမံၤတဂၤတမံၤလီၤ. အဃိန့ၣ်ဒီး မုၢ်ဂီၤနၣ်ရံၣ်အံၤ တၢ်ဂ့ၢ်တၢတမံၤ လၢပဟ့ၣ်သးအိၣ်ဟ့ၣ်ခီဟ့ၣ်နီၤလီၤပသးန့ၣ် ပှၤလၢအလဲၤတၢ်ဒီးယွၤန့ၣ် တထံၣ်န့ၢ်ဘၣ်တၢ်မဲာ်ဆှးဘၣ်. လံာ်စီဆှံအပူၤဒုး ပှၤအဂ့ၢ်ကအိၣ်ဝဲဒၣ်အါဂၤလီၤ. သနာ်က့မုၢ်တဂီၤအံၤ ပဒုးသ့ၣ်ညါလိာ်ပသးထဲနီၢ်အ့စတၢ်တဂၤအဂ့ၢ်န့ၣ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ်ဒီး ပှၤလၢအလဲၤတၢ်ဒီးယွၤန့ၣ် ဒိးန့ၢ်ဝဲဒၣ်တၢ်မၤနၢၤန့ၣ်လီၤ. အဝဲပကထံၣ်ဘၣ်ဝဲဒၣ် လံာ် 1 ၡမူၤအ့လးအဆၢဒိၣ် 17 အဆၢဖိ 45 အပူၤန့ၣ်ဒီး အဝဲမ့ၢ်ဝဲဒၣ်စီၤဒၤဝံး လဲၤကတိၤတၢ်ဒီးပှၤဖလံၡသး အသုးဖိလၢအမ့ၢ်ဝဲဒၣ် စီၤကၤလယၤန့ၣ်လီၤ. စီၤဒၤဝံးစံးဝဲဒၣ်ဒ်လဲၣ်, ဒီးစီၤဒၤဝံးစံးဘၣ်ပှၤဖလံၡသးဖိ, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်လၢနမၤတရီတပါအီၤလီၤ. တၢ်လၢမုၢ်မဆါတနံၤအံၤ ယွၤကဟ့ၣ်လီၤနၤလၢယစုပူၤ, ဒီးယကကျီကွံာ်နၤ, ဒီးယကဒီၣ်တဲာ်ကွံာ်နခိၣ်လၢနလိၤ, ဒီးယကဟ့ၣ်လီၤပှၤဖလံၡသးဖိ အပှၤသုးမုၢ်အစိာ်တဖၣ်လၢမုၢ်မဆါတနံၤအံၤ, ဆူထိၣ်ဖိ ထိၣ်ဧိၤလံၣ်ဧိၤ လၢမူကပိာ်လိၤ, ဒီးဆူဆၣ်ဖိကီၢ်ဖိလၢဟီၣ်ခိၣ်ချၢ, ဒ်သိးပှၤဟီၣ်ခိၣ်ဖိခဲလၢာ် ကသ့ၣ်ညါလၢကစၢ်တဂၤအိၣ်ဝဲလၢ အံၣ်စရ့လးအကျါလီၤ. ဖဲပထံၣ်ဘၣ်ဝဲဒၣ်စီၤဒၤဝံး အဝဲဒၣ်အတၢ်လဲၤလၢအဒီပုၢ်ဝဲၢ်သ့ၣ်တဖၣ်အအိၣ်န့ၣ်ဒီး တမ့ၢ်ကလဲၤဒုးတၢ်ဘၣ်, လဲၤဝဲဒ်န့ၣ်, လဲၤဒၣ်ဒ်ကလဲၤကွၢ်စိအဒီပုၢ်ဝဲၢ်သ့ၣ်တဖၣ်, ဒီးလဲၤဆှၢန့ၢ်ဝဲတၢ်အီၣ်တၢ်အီလီၤ. အဂ့ၢ်ဒ်လဲၣ်, အဝဲအဒီပုၢ်ဝဲၢ်သ့ၣ်တဖၣ်န့ၣ်ဒီး မၤတၢ်လၢစီၤပၤစီၤစီလူးအစုပူၤ, ဒီးဘၣ်အိၣ်လၢတၢ်မဲာ်ညါလၢတၢ်ဒုးသုးအပူၤန့ၣ်လီၤ. ဘၣ်ဆၣ်သနာ်က့ဒီး စီၤဒၤဝံးအနီၢ်ကစၢ်ဒၣ်ဝဲ တုၤမ့ၢ်အဝဲလဲၤဒီးနၢ်ဟူဝဲဒၣ် ပှၤဖလံၡသးအသုးခိၣ်လၢအနီၢ်ဖးဒိၣ်ဖးထီတဂၤ, ဒီးမ့ၢ်ပှၤဒုးတၢ်ဖျဲးတဂၤ, ဒီးမ့ၢ်ပှၤတဂၤလၢဒုးတ့ၢ်တၢ်မ့ၣ်အူသၣ်ဖျါ, သနာ်က့ဒီး အဝဲအတၢ်ကတိၤသ့ၣ်တဖၣ်န့ၣ်ဒီး မ့ၢ်တၢ်ကတိၤလၢအမၤဘၣ်ဒိဝဲဒၣ်စီၤဒၤဝံးတကးဘၣ်, မၤဘၣ်ဒိစီၤဒၤဝံးအပှၤကလုာ်, မၤဘၣ်ဒိဝဲဒၣ်ကစၢ်ယွၤလၢစီၤဒၤဝံးဘါဝဲတဂၤအဃိန့ၣ်ဒီး စီၤဒၤဝံးဃ့တၢ်အခွဲးလၢကလဲၤဒုးတၢ်လီၤ. ဘၣ်ဆၣ်ပှၤတြီအါမးလီၤ. အဂ့ၢ်ဒ်လဲၣ်, ပမ့ၢ်ကွၢ်လၢ စစ်ရေးအရ န့ၣ် ဘယ်လိုနည်းမှ မဖြစ်ဘူး. လၢနံၤတဂၤန့ၣ် ဟဲဒီးနးဒီးဘီဒီးကတီၤ တၢ်ဒုးသုးဒုးသ့ၣ်အကူအသိးလီၤ. ဘၣ်ဆၣ်သနာ်က့ဒီး စီၤဒၤဝံးအနီၢ်ကစၢ်ဒၣ်ဝဲ ဖဲလၢတဲလၢကလဲၤဒုးတၢ်လီၤန့ၣ် စီၤပၤစီၤစီလူးန့ၣ် ဒုးကူဒုးသိးထီၣ်ဝဲဒၣ် ဘၣ်ဃးဒီးတၢ်ဒုးသုးဒုးသ့ၣ်အကူအသိးလီၤ. သနာ်က့ အဝဲကူသိးထီၣ်ကွၢ်ဝဲအဆင်တပြေဘၣ်. ဘ့ၣ်လီၤကွံာ်ဝဲလီၤ. ဖဲန့ၣ်အဝဲတဲဝဲဒၣ် စီၤပၤစီၤစီလူးလၢ ယကွၢ်န့ၢ်ယပၢ်အသိမဲာ်တလဲၣ်န့ၣ် ယဂုာ်ဆံးန့ၢ်က့ၤယသိမဲာ်တလဲၣ်လၢ တၢ်သူဂ့ၤဘီၣ်သိၣ်ဂ့ၤအကိာ်ပူၤလီၤ. အဝဲယကလဲၤတၢ်လၢယွၤမံၤလီၤ. ပထံၣ်ဘၣ်လၢစီၤဒၤဝံးအနီၢ်ကစၢ်ဒၣ်ဝဲ ပမ့ၢ်ကွၢ်လၢပှၤကညီအမဲာ်အတၢ်ထံၣ်တသ့လ့ၤတက့ၢ်ဘၣ်. ပှၤလၢန့ၣ်တဂၤန့ၣ် ဟဲဒီးအတၢ်စုကဝဲၤလၢလၢပှဲၤပှဲၤလီၤ. သနာ်က့န့ၣ်ဒီး စီၤဒၤဝံးအနီၢ်ကစၢ်ဒၣ်ဝဲ ခီဖျိလၢအဝဲလဲၤတၢ်ဒီးကစၢ်ယွၤအဃိန့ၣ်ဒီး ပှၤအနီၢ်အိၣ်ဃူပျၢ်တထါ, ပှၤကူသိးဃာ်ဒီးတၢ်ဒုးသုးဒုးသ့ၣ်အကူအသိးလၢအကၢၢ်ဘၢအသး လၢဘၣ်ဃးဒီးနးဒီးဘီသ့ၣ်တဖၣ်ကဘၣ်အီၤအဂီၢ်န့ၣ် အဝဲအိၣ်ဒီသဒၢဃာ်အသးလၢပှဲၤဒီဂၤလီၤ. သနာ်က့န့ၣ်ဒီးတၢ်လၢအအိၣ်ဖျါန့ၣ်မ့ၢ်ဒၣ်အမဲာ်တိၤခိၣ်လီၤ. အမဲာ်တိၤခိၣ်လီၤ. အမဲာ်တိၤခိၣ်အဝဲနံၤမးန့ၣ်ဒီး ခီဖျိလၢစီၤဒၤဝံးလဲၤတၢ်ဒီး တခးဝဲလၢကျိဘၣ်, တခးဝဲလၢချံၣ်ဘၣ်, ဘျုးဒၣ်ဝဲလၢနီၢ်ဘျုးဖိမးန့ၣ် လၢာ်ဘျ့န့ၣ်လဲၤထၢထီၣ်ဝဲလၢထံကျါလီၤ. သနာ်က့ခီဖျိလၢလဲၤတၢ်လၢကစၢ်ယွၤအမံၤအပူၤအဃိန့ၣ်ဒီး အဝဲဒၣ်မၤနၢၤကွံာ်ဝဲဒၣ် သုးခိၣ်စီၤကၤလယၤအံၤန့ၣ်လီၤ. အဃိဒီးပတၢ်အိၣ်မူ မုၢ်မဆါတနံၤ ပတၢ်ကီတၢ်ခဲသ့ၣ်တဖၣ် ကဆူၣ်ဝဲဒၣ်ဒ်သိးစီၤကၤလယၤလၢ အဟဲဒီးဃ့ဒုးတၢ်ဒီး ပှၤအံၣ်စရ့လးဖိလီၤ. တဘျီတခီၣ်ပကထံၣ်ပတၢ်ကီတၢ်ခဲသ့ၣ်တဖၣ်ဒိၣ်ဝဲအါဝဲဒ်အံၤလီၤ. သနာ်က့ပမ့မ့ၢ်ပှၤလၢအလဲၤတၢ်ဒီးကစၢ်ယွၤသၢဖျၢၣ်န့ၣ် ကဒိၣ်ဒၣ်ဝဲထဲလဲၣ်, ကလီၤပျံၤဒၣ်ဝဲထဲလဲၣ်, အိၣ်ဒၣ်လၢကစၢ်ယွၤအစုပူၤ, အိၣ်ဒၣ်လၢကစၢ်ယွၤအခီၣ်ညါအသးဖီလာ်လီၤ. ကစၢ်ယွၤမ့ၢ်အိၣ်လၢပပူၤ, ပမ့ၢ်ဒိးပၢဒိးအးလီၤပသးလၢကစၢ်ယွၤအစုပူၤလၢလၢပှဲၤပှဲၤ လၢပတၢ်လဲၤအပူၤန့ၣ်ဒီး ဒုၣ်ဒါမ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ ပမၤနၢၤကွံာ်အီၤသ့ဝဲဒၣ်လၢယွၤအမံၤအပူၤန့ၣ်လီၤ. အဃိန့ၣ်ဒီးတၢ်ဂ့ၢ်ခံမံၤတမံၤ လၢအသိၣ်လိပှၤလၢ တၢ်အိၣ်မူလၢအလဲၤတၢ်ဒီးယွၤန့ၣ် မၤနၢၤတၢ်လီၤ. တမ့ၢ်ထဲလၢနီၢ်ခိအတၢ်မၤနၢၤဘၣ်. ကစၢ်ခရံာ်လၢပဘါအီၤတဂၤဟ့ၣ်စ့ၢ်ကီးပှၤနီၢ်သးအတၢ်မၤနၢၤ လၢပကမၤနၢၤဃုာ်ဒီး တၢ်သံဒီးပျုၤပူၤအစုကဝဲၤဒၣ်လဲာ်န့ၣ်ဒီး လိၣ်လၢပဝဲသ့ၣ်တဖၣ်ပတၢ်အးလီၤပသးလၢအစုပူၤလီၤ. မ့မ့ၢ်အဝဲအဘဲဂၤဒ်လၢပှဲၤခဲလၢာ်လံ, လိၣ်လၢပဝဲသ့ၣ်တဖၣ် ပတၢ်ရ့ဒီးယွၤဒီးအးလီၤသးလၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. တၢ်ဂ့ၢ်သၢမံၤတမံၤဒီးအကတၢၢ်တမံၤလီၤ. ပှၤလၢအလဲၤတၢ် တၢ်အိၣ်မူလၢအလဲၤတၢ်ဒီးယွၤန့ၣ် ဒိးန့ၢ်ဘၣ်တၢ်လၤကပီၤလီၤ. ပဝဲပှၤကညီကိးဂၤဒဲးန့ၣ်ဒီး ပသးလီတၢ်လၤကပီၤလီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၤကပီၤလၢအဘၣ်အိၣ်, တၢ်လၤကပီၤလၢအတဘၣ်အိၣ်, မုၢ်မဆါတနံၤတၢ်ဒုးသုးဒုးသ့ၣ်သ့ၣ်တဖၣ်အံၤ မ့ၢ်ဒၣ်လၢလီၢ်ဆ့ၣ်နီၤအလၤကပီၤတခါအဃိလီၤ. သးသမူလုၢ်ဒိၣ်ပှ့ၤဒိၣ်ထံဖိကီၢ်ဖိသ့ၣ်တဖၣ် ဘၣ်ကဲဝဲဒၣ်တၢ်အဆၣ်, ဘၣ်ကဲဝဲဒၣ်တခွဲးအဆၣ်လီၤ. ဘၣ်လဲၤခီဖျိတၢ်ကီခဲဒိၣ်မး. ဘၣ်ဆၣ်သနာ်က့န့ၣ်ဒီး ပအိၣ်ဒီးတၢ်လၤကပီၤ လၢကစၢ်ယွၤကတဲာ်ကတီၤန့ၢ်ပှၤ ပဝဲပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ် တၢ်မၤအသးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပကဘၣ်မ့ၢ်ပှၤလၢအလဲၤတၢ်ဒီးကစၢ်ယွၤလီၤ. ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 41 အပူၤန့ၣ်ဒီး ပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူန့ၣ်လီၤ. စီၤယိၤသးအတၢ်အိၣ်မူကီဒိၣ်မးလီၤ. ဒီပုၢ်ဝဲၢ်သ့ၣ်တဖၣ် သးဟ့အီၤ, သးကါအီၤ, တုၤဒၣ်လဲာ်လၢကမၤသံအီၤလီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢဒီပုၢ်ဝဲၢ်အကျါတဂၤန့ၣ်ဒီး ပမၤသံတၢ်တကြၢးဘၣ်အဃိ အဝဲဘၣ်တၢ်တ့ၢ်လီၤလၢထံပူၤ, ဘၣ်တၢ်ဆါအီၣ်ကွံာ်အီၤ. ပမ့ၢ်ကွၢ်အတၢ်အိၣ်မူတဘီၣ်နီတစဲးဘၣ်, ပဝဲပှၤတဆါအီၣ်ပှၤနီတဂၤဘၣ်. ပှၤတဆါအီၣ်ပှၤနီတဂၤဘၣ်. ပှၤသးဟ့ပှၤ ပှၤသးက့ၣ်ပှၤဒ်ဘၣ်သ့ၣ်သ့ၣ်ကအိၣ်, သနာ်က့ ပှၤကမၤပှၤဒ်သိးစီၤယိၤသးအဒီပုၢ်ဝဲၢ်မၤအီၤတအိၣ်ဘၣ်. ဒ်န့ၣ်အသိးလီၤ လဲၤတုၤလၢ အဲၤကူပတူး ဘၣ်လဲၤအိၣ်လၢဃိာ်ဒိၣ်အဟံၣ် လၢစီၤပူၤတံဖၣ်အဟံၣ်, ဘၣ်လဲၤခီဖျိဒီးတၢ်လ့ပစီနးဒိၣ်မးလီၤ. ပမ့ၢ်ဘၣ်ကွၢ် အဝဲမ့ၢ်တၢ်လ့ပစီတမံၤလၢပှၤသးစၢ် ပှၤ 17 နံၣ် 18 နံၣ်ဖိလဲၤခီဖျိတန့ၢ်နီတဂၤဘၣ်. မ့ၢ်တၢ်လ့ပစီလၢလီၤပျံၤဝဲဒၣ်ဒိၣ်မးလီၤ. သနာ်က့စီၤယိၤသး မ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤအဃိ မၤနၢၤကွံာ်တၢ်လ့ပစီလီၤ. အဃိန့ၣ်ဒီးခီဖျိလၢအဝဲမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤအဃိန့ၣ် မၤနၢၤတၢ်လ့ပစီအဝဲအံၤန့ၣ် တကဲထီၣ်ဘၣ်ဒ်ခိၣ်နၢ်ဘၣ်, ဘၣ်လီၤကဒီးလၢဃိာ်ပူၤ ခီဖျိလၢတၢ်ကူၣ်အၢအီၤအဃိလီၤ. သနာ်က့န့ၣ်ဒီး အဝဲတပာ်တ့ၢ်ကစၢ်ယွၤဘၣ်. လဲၤတၢ်ဒီးကစၢ်ယွၤလၢဃိာ်ပူၤဒၣ်လဲာ် ကစၢ်ယွၤဒုးထံၣ်အီၤ ပှၤအတၢ်မံမီၢ်သ့ၣ်တဖၣ် ခီဖျိလၢအဝဲလဲၤတၢ်ဒီးကစၢ်ယွၤအဃိ ကစၢ်ယွၤအိၣ်ဒီးအီၤအဃိသတးဒီး ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 41 ဆၢဖိ 39 ဒီးတုၤလၢ 41 န့ၣ်ဒီး ပကထံၣ်ဘၣ်လံာ်စီဆှံအတၢ်မ့ၢ်တၢ်တီပာ်ဖျါဝဲဒ်န့ၣ်လီၤ. ဒီးဖၤရိၤစံးဘၣ်စီၤယိၤသး, မ့ၢ်ပကစၢ်ဘိးဘၣ်သ့ၣ်ညါနၤလၢတၢ်တဖၣ်န့ၣ်ခဲလၢာ်ဒီး, ပှၤအသူၣ်ဖးအသးဖး, ဒီးပှၤကူၣ်တၢ်သ့ကူၣ်တၢ်ဘၣ်ထဲသိးနၤအံၤ တအိၣ်ဘၣ်နီတဂၤဘၣ်. နကအိၣ်လၢယဟံၣ်အဖီခိၣ်, ဒီးဖဲတၢ်ထူၣ်ဖျဲးလၢနထးခိၣ်န့ၣ် ပှၤဂီၢ်မုၢ်ဘၣ်ဒိကနၣ်ခဲလၢာ်လီၤ. ထဲလၢယလီၢ်ပစိာ်အဖီခိၣ်န့ၣ် ယကဒိးန့ၢ်နၤလီၤ. ဒီးဖၤရိၤစံးဘၣ်စီၤယိၤသး, ကွၢ်, ယပာ်လံနၤလၢ အဲၤကူပတူးဒီဘ့ၣ်ညါအဖီခိၣ်လံ. ဖဲအံၤ ပှၤတဂၤလၢအတၢ်အိၣ်မူ မ့ၢ်ဘၣ်လဲၤခီဖျိဒီးတၢ်ဆါအီၣ်ကွံာ်အီၤ, မ့ၢ်ဘၣ်လဲၤခီဖျိဒီးတၢ်မၤကွၢ်တၢ်လ့ပစီ, မ့ၢ်ဘၣ်လဲၤအိၣ်လၢဃိာ်ပူၤဒၣ်လဲာ် ခီဖျိတၢ်အိၣ်မူလၢအလဲၤတၢ်ဒီးယွၤအဃိန့ၣ်ဒီး ကစၢ်ယွၤထုးထီၣ်အီၤတဘျီဃီဆူစီၤပၤအလီၢ်လီၤ. ကစၢ်ယွၤဟ့ၣ်အီၤတၢ်လၤကပီၤ လၢပှၤကညီတဆိကမိၣ်ဘၣ်, ပှၤကညီအနၢ်တပၢၢ်ဘၣ်အပူၤန့ၣ် ကစၢ်ယွၤကတဲာ်ကတီၤန့ၢ်အီၤ တၢ်ထူၣ်ဖျဲးလၢအဂ့ၤကတၢၢ်တကးဘၣ်, အဝဲကဲထီၣ်ဘၣ်ဝဲဒၣ် စီၤပၤခံဂၤတဂၤလီၤ. ဒီးဖဲပထံၣ်ဘၣ်လၢ အဝဲကဲထီၣ်ဘၣ်စီၤပၤလံ, ဘၣ်ဆၣ်သနာ်က့ အတၢ်လဲၤခီဖျိလၢတၢ်ကူၣ်အၢတ့ၢ်အီၤသ့ၣ်တဖၣ်န့ၣ် ဘၣ်မနုၤလၢ အဝဲဒၣ်တမၤဆၢဝဲလဲၣ်. ကစၢ်ယွၤသ့ၣ်ညါအသးလီၤတံၢ်လီၤဆဲး, ခီဖျိလၢမ့ၢ်ပှၤတဂၤလၢအလဲၤတၢ်ဒီးကစၢ်ယွၤ အးလီၤအသးလၢယွၤစုပူၤအဃိန့ၣ် ပှၤဝဲတမၤလၢတၢ်အၢဘၣ်. ကစၢ်ယွၤသ့ၣ်ညါဝဲ ကစၢ်ယွၤနာ်န့ၢ်အီၤအဃိ ကစၢ်ယွၤပာ်ထီၣ်လၢစီၤပၤလီၤ. ဘၣ်မနုၤလဲၣ်, မ့မ့ၢ်ပဝဲသ့ၣ်တဖၣ်န့ၣ် တုၤမ့ၢ်ပမ့ၢ်ကဲထီၣ်ဘၣ်ဖုးစီၤပၤန့ၣ် ဘၣ်သ့ၣ်သ့ၣ် မ့ၢ်ကအုစီၤပူၤတံၤပၤဟံၣ်ဖိဃီဖိန့ၣ် ပက့ၤမၤဟးဂီၤသ့, ပဒီပုၢ်ဒီဝဲၢ်သ့ၣ်တဖၣ် ပမၤအၢမၤနးက့ၤအီၤန့ၣ် ပှၤလၢအမၤပှၤတဂ့ၤသ့ၣ်တဖၣ်စ့ၢ်ကီးန့ၣ် ပမၤအီၤ ပကမၤဘၣ်ဖုးအီၤလီၤ. ဖဲအံၤစီၤယိၤသးန့ၣ် ကစၢ်ယွၤသ့ၣ်ညါအသးလီၤတံၢ်လီၤဆဲး မ့ၢ်ပှၤတဂၤလၢအသးကဆှီအဃိန့ၣ် ကစၢ်ယွၤထုးထီၣ်အီၤ တဘျီဃီဆူစီၤပၤအလီၢ်လီၤ. အဃိတၢ်အိၣ်မူလၢအလဲၤတၢ်ဒီးယွၤန့ၣ်ဒီး တုၤမ့ၢ်ယွၤဒိးပၢအီၤလၢလၢပှဲၤပှဲၤလံန့ၣ် ကစၢ်ယွၤကတဲာ်ကတီၤန့ၢ်အီၤ တၢ်လၤကပီၤန့ၣ်လီၤ. အဃိမုၢ်ဂီၤနၣ်ရံၣ်အံၤ ဘၣ်ဃးဒီးတၢ်အိၣ်မူလၢအလဲၤတၢ်ဒီးယွၤန့ၣ်ဒီး ပဝဲမုၢ်ဆါတနံၤအံၤ တၢ်ကီတၢ်ခဲဒ်ကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ် အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ အးလီၤသးလၢယွၤအစုပူၤလၢလၢပှဲၤပှဲၤ လဲၤတၢ်ဒီးကစၢ်ယွၤ. ပမ့ၢ်ကွၢ်လံာ်ထါစံးထီၣ်ပတြၢၤ 91 ဒီတယုၢ်ညါန့ၣ်ဒီး ပကထံၣ်ဘၣ်ဝဲဒၣ် ပှၤလၢအအိၣ်ဝဲဆိးဝဲလၢတၢ်သ့တၢ်လၢာ်အကဒုပူၤန့ၣ် အိၣ်ဝဲလၢ ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ဒီးပမ့ၢ်ကွၢ်လၢအဆၢဖိ 14 တဲဒၣ် မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤလီၤ. ဒီးယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, မၤလၤကပီၤအီၤလီၤ. ဖဲအိၣ်ဝဲလၢလၢပှဲၤပှဲၤလီၤ. ပှၤလၢအလဲၤတၢ်ဒီးယွၤ ပမ့ၢ်ဖးအီၤဒီတဆၢဒိၣ် ပာ်ဖျါဝဲဒၣ် ကဒုးထူၣ်ဖျဲးဝဲလၢတၢ်မနုၤမနုၤ ဖဲန့ၣ် တၢ်ကတၢၢ်တဲလၢ ယကမၤ ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အဃိမုၢ်မဆါတနံၤပဝဲသ့ၣ်တဖၣ်, ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်, ပကလဲၤတၢ်, ပကဒိးသန့ၤပသးလၢတၢ်မနုၤလဲၣ်. ပကဒိးသန့ၤပသးလၢတၢ်မနုၤလဲၣ်. မုၢ်ဂီၤနၣ်ရံၣ် ပှၤလၢအလဲၤတၢ်ဒီးကစၢ်ယွၤန့ၣ် တထံၣ်ဘၣ်တၢ်မဲာ်ဆှးဘၣ်. ပှၤလၢအလဲၤတၢ်ဒီးကစၢ်ယွၤန့ၣ် မၤနၢၤတၢ်. ပှၤလၢအလဲၤတၢ်ဒီးကစၢ်ယွၤန့ၣ် ဒိးန့ၢ်ဘၣ်တၢ်လၤကပီၤလီၤ. အဃိဒီးကစၢ်ယွၤအကလုၢ်ကထါဒုးသိၣ်လိပှၤလၢလၢပှဲၤပှဲၤ, ဒီးကစၢ်ယွၤစ့ၢ်ကီးစံးဘၣ်ပှၤလၢလၢပှဲၤပှဲၤလီၤ, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးလီၤ. တုၤတၢ်အဆိကတၢၢ်, တမ့ၢ်တသီခံသီဘၣ်, တုၤလၢတၢ်အဆိကတၢၢ်လီၤ ကအိၣ်ဒီးပှၤ. မ်တမံၤလၢပဝဲသ့ၣ်တဖၣ် ပအးလီၤပသးလၢကစၢ်ယွၤအစုပူၤထဲလဲၣ်. ပတၢ်ဘၣ်ထွဲဒီးကစၢ်ယွၤ ပ connection ဂ့ၤထဲလဲၣ်န့ၣ်ဒီး လိၣ်လၢပဝဲဒၣ်သ့ၣ်တဖၣ်လီၤ. လၢခံကတၢၢ်လီၤ. အဲၣ်ဒိးတဲတၢ်လဲၤခီဖျိတၢ်အုၣ်သးဖိလီၤ. တုၤလၢဖဲတုၤဖဲအံၤဒီး ဖိခွါထီၣ်တၢ်ဆါဟံၣ်, တၢ်လဲၤခီဖျိဒီးတၢ်ကူၣ်သ့ၣ်တဖၣ်လီၤ. ဒ်အီကသံၣ်ဘါထုကဖၣ် အးလီၤလၢယွၤအစုပူၤလီၤ. ကစၢ်ယွၤဒုးထံၣ်ပှၤ ဒီးကသံၣ်လၢအဘၣ်လီၤဘၣ်စး. သနာ်က့တုၤမ့ၢ်ပလဲၤမၤကွၢ်က့ၤ, ပတဲသရၣ်မုၣ် ဖိခွါဒုးကူၣ်ပသံၣ်လီၤ, ပဘၣ်ယိၣ်လၢကမ့ၢ် TV လီၤ. ဒီးပလဲၤမၤကွၢ်, လဲၤဒိကွၢ်ဝဲတၢ်မၤဘီန့ၣ် ပလဲၤပျးသရၣ်မုၣ်, သရၣ်မုၣ်တဲဒၣ်အိၣ်ဒၣ်အပသူၣ်ညီလီၤ. TV ဒုးတမ့ၢ်တဝၢ်ဘၣ်. ဘီန့ၣ်ဒီး စံးဘျုးဘၣ်ညါတိလီၤ. ညါက့ၤဘီပတဲဘၣ်ညါတိ ညါတဲလဲၤပျးကွၢ်စၢ်ကွၢ်လၢ ကလ့အထူကူၣ်သမါဒီး ဒီးပလဲၤပျးကွၢ်က့ၤအီၤ, အဝဲမ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤလီၤ. ခီဖျိကစၢ်ယွၤပာ်လီၤန့ၢ်ပှၤ သရၣ်သ့ၣ်တဖၣ်, သရၣ်မုၣ်သ့ၣ်တဖၣ်လၢကထွဲကွၢ်ထွဲပှၤ, ဖဲန့ၣ်ဒီးပလဲၤပျးအီၤန့ၣ် သရၣ်ကွၢ်ဝဲဒၣ် တဘၣ်အီၣ်မနုၤမနုၤဒီးတၢ်အီၣ်ကျဲ ပတဒ်အီၣ်နီတခါဘၣ်. အမိၢ်ဒၣ်လဲာ်တအီၣ်ဘၣ်. သနာ်က့န့ၣ်ဒီး တဲဒၣ်ပိဒီးနဲနဲရှံ, တၢ်က့ၤလီၤပိသးဆ့, ဒီးဒုးအီၤလၢအဝၤနုၤ ဒီးပဘါထုကဖၣ် ဒုးအီၤ, ဒီးမ့ၢ်သးတဲဒီး ကစၢ်ယွၤအဘျုးအဖှိၣ်လီၤ. ခဲအံၤစိၤ မံဒီးနၤလီၤစၢ်လၢအမံတုၤလၢအပၢၢ်ထီၣ်န့ၣ်ဒီး တကူၣ်လၢၤဘၣ် အတၢ်ကူၣ်သ့ၣ်တဖၣ် ဟါမၢ်ကွံာ်, အဝဲမ့ၢ်ဒၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ် လိၣ်လၢပကအးလီၤပသးလၢကစၢ်ယွၤအစုပူၤ, ပ connection တုၤမ့ၢ်လၢယဖိခွါတဂၤအံၤကူၣ်န့ၣ် ယသ့ၣ်ညါလီၤ, ပှၤကညီမၤဘျါတန့ၢ်လၢၤဘၣ်. ဘၣ်မနုၤလဲၣ် ကလ့အထူကူၣ်ခံဂၤန့ၣ် ဒုးအီနီၢ်ကီၢ်ကသံၣ် အမျိုးမျိုးတရံးဝဲ, ဘါထုကဖၣ် ကစၢ်ယွၤကတဲာ်ကတီၤန့ၢ်ယၤ ကစၢ်ယွၤအကိၣ်ဒၣ်ကဟဲလီၤဒီး ပတကြၢးဒီးအဃိန့ၣ် ဟဲဝဲတသ့ဘၣ်. ဘၣ်ဆၣ်သနာ်က့န့ၣ်ဒီး ပာ်တ့ၢ်န့ၢ်ပှၤသးစီဆှံလၢကနဲၣ်ပှၤကျဲ, ကဒုးထံၣ်ပှၤဒီးသရၣ်သမါအဃိန့ၣ်ဒီး ပထံၣ်ဘၣ်လၢ ခီဖျိလၢကစၢ်ယွၤအတၢ်မၤဂ့ၤအဃိန့ၣ် ခဲအံၤ အဖိခွါဖိ ပတဲလၢအတၢ်ကူၣ်တခါဒီး တဲလၢဟါမၢ်သ့လံ, အဝဲမ့ၢ်ကစၢ်ယွၤအဘျုးအဖှိၣ် လၢပအးလီၤဆိအီၤ လၢကစၢ်ယွၤအစုပူၤအဃိန့ၣ်ဒီး တၢ်လဲၤခီဖျိ ဒ်ဘၣ်လဲၤခီဖျိဝဲလီၤ. သနာ်က့န့ၣ်ဒီး သးသမူတလီၤမၢ်ဘၣ်. ဒ်န့ၣ်အသိး တမ့ၢ်တၢ်အဃၣ်ဒိၣ်ဒိၣ်မုၢ်မုၢ်တုၤဒၣ်လဲာ် ကဘၣ်အီ TV အကသံၣ်ဘၣ်အဃိန့ၣ်ဒီး အဝဲမ့ၢ်ဝဲဒၣ် တၢ်အုၣ်သးလၢကစၢ်ယွၤဒိကနၣ်ပတၢ်ထုကဖၣ် အဝဲတသ့ၣ်ညါတၢ်နီတမံၤ ကတိၤတၢ်တဘၣ်ဒံးဘၣ်. အဃိန့ၣ်ဒီး ဆါဒ်လဲၣ်ကဘၣ်တဲတဲဝဲတဘၣ်, ပဘၣ်ကူစါအီၤန့ၣ်ဒီး လၢပတၢ်သ့ၣ်ညါတန့ၢ်ဘၣ်, လၢကသံၣ်သရၣ်တၢ်သ့ၣ်ညါစ့ၢ်ကီးတသ့ဘၣ်. ဘၣ်ဆၣ်သနာ်က့ သ့တမံၤန့ၣ် ပဘၣ်အးလီၤလၢကစၢ်ယွၤအစုပူၤလီၤ. တုၤမ့ၢ်ပအးလီၤလၢကစၢ်ယွၤအစုပူၤန့ၣ် တၢ်ခဲလၢာ်န့ၣ် ကဲထီၣ်လိၣ်ထီၣ်က့ၤဒီး မ့ၢ်က့ၤတၢ်ဆိၣ်ဂ့ၤလၢပဂီၢ်အဃိသတးဒီး ပသးခု, ဒီးမုၢ်တဂီၤအံၤ ဆၢထၢၣ်ဘၣ်လၢယွၤအပှၤဂီၢ်မုၢ်အမဲာ်ညါ, ဒီးကတိၤဟ့ၣ်ခီဟ့ၣ်နီၤဘၣ် ကစၢ်ယွၤကလုၢ်ကထါလၢမုၢ်ဂီၤနၣ်ရံၣ်အံၤ အဃိစံးဘျုးကစၢ်ယွၤ, ဒီးဒ်န့ၣ်အသိး သးအိၣ်မၤကတၢၢ်က့ၤလၢလံာ်စီဆှံတဆၢန့ၣ်လီၤ. အဝဲဒ်မ့ၢ်ဝဲဒၣ်လံာ်မးသဲအဆၢဒိၣ် 6 အဆၢဖိ 33 န့ၣ်လီၤ. မ့မ့ၢ်ဃူဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ် ခဲလၢာ်လၢသုဂီၢ်လီၤ. ပမ့ၢ်အဲၣ်ဒိးသးလီတၢ်န့ၣ်တဖၣ်လၢကစၢ်ယွၤကပာ်ဖှိၣ်လၢပဂီၢ်န့ၣ်, မ်ပကမ့ၢ်ပှၤလၢအဃူဆိယွၤအဘီအမုၢ်, ဒီးအးလီၤပတၢ်လဲၤသ့ၣ်တဖၣ် ခဲလၢာ်လၢယွၤအစုပူၤ မျးကယၤပှဲၤပှဲၤတက့ၢ်. ပကထံၣ်ယွၤအတၢ်မၤလီၤလးသပှၢ်ကတၢၢ်လီၤန့ၣ် မ့ၢ်မုၢ်ဂီၤနၣ်ရံၣ်အံၤ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသးလၢယွၤအကလုၢ်ကထါတဆံးတက့ၢ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ, ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဝဲသရၣ်ဒိၣ်နီၢ်မးလၢတနံၤညါအံၤ ဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ လၢပကလဲၤတၢ် ဒ်ကစၢ်အကလုၢ်ကထါ တၢ်မ့ၢ်တၢ်တီအသိးန့ၣ်လီၤ. ဒီးအခဲအံၤဒုး ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဘူးတဂီၤအံၤ ပခရံာ်တၢ်အိၣ်ဖှိၣ် ဖိစၢၤလၢအမ့ၢ်ဝဲဒၣ် ပဝဲၢ်ခွါ ကိးစ့လါ အဝဲဒၣ်ကဘါထုကဖၣ်တၢ်န့ၣ်လီၤ. ဒီးတနံၤညါအံၤန့ၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအချုးန့ၢ်နုာ်ပျဲၢ်ဆၢက့ၤသ့ၣ်တဖၣ်အကျါန့ၣ်ဒီး ပဖိမုၣ် အဲၣ်တလၢအဲၣ် အဝဲဒၣ်တနံၤညါအံၤ ချုးန့ၢ်နုာ်ပျဲၢ်ဆၢက့ၤ 16 ဝီတဝီအဂီၢ်မ့ၢ်ဂ့ၤ, ဒီးဖံဆါဒုး သရၣ်ဒိၣ်ဘါထုကဖၣ်တၢ်ကိးဂီၤဒဲးလီၤ. ဒီးတနံၤညါအံၤန့ၣ် အဝဲချုးန့ၢ်နုာ်ပျဲၢ်ဆၢက့ၤ 93 ဝီတဝီ အဃိဒီး ပသ့ၣ်နီၣ်ဘါထုကဖၣ်စ့ၢ်ကီးလၢဖံဖံဆါအဂီၢ်စ့ၢ်ကီးန့ၣ်တက့ၢ်. ဒီးမ့မ့ၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ် အိၣ်အါဂၤလီၤ. လၢအကျါပသ့ၣ်နီၣ်ဘၣ်စ့ၢ်ကီး ဖံဖံစ့လိၤ, ဖံဖံစ့လိၤ အဝဲစ့ၢ်ကီးလၢ အိၣ်လၢမ့ၢ်တူၢ်ပှၤတီၤ လၢနီၢ်ခိတၢ်ဂံၢ်စၢ်ဘါစၢ် သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် မ့မ့ၢ်လၢပစံးဘျုးက့ၤကစၢ်ယွၤအီၤန့ၣ် ပဒီပုၢ်ဝဲၢ်မုၣ် သရၣ်မုၣ်ကၠ့ အဖိခွါဖိ စံးလီၤဘၣ်တၢ်ဆါအံၤဂ့ၤဂ့ၤဘၣ်ဘၣ်, အဃိဒီးပစံးဘျုးကစၢ်ယွၤဒိၣ်နီၢ်မး, ဒီးပကသ့ၣ်နီၣ်စ့ၢ်ကီး ပသရၣ်မုၣ်ကၠ့ဖိခွါဖိ လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဒီးတၢ်ခဲလၢာ်ကဘၣ်လီၤဘၣ်စးက့ၤအဂီၢ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ဟါခီ 4 နၣ်ရံၣ်စ့ၢ်ကီး ပအိၣ်ဒီးလ့တၢ်ဘူၣ်တၢ်ဘါလီၤ. တဝံၤဒံးဘၣ်. အဃိဒီးပှၤလၢကတီခိၣ်ရိၣ်မဲ ဒီးဆှၢပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤကိးဂၤဒဲးအဂီၢ် သ့ၣ်နီၣ်ဘါထုကဖၣ် ဒီးပအးလီၤဆိလၢကစၢ်အစုပူၤလီၤ. ခဲမုၢ်ဆ့ၣ်ကတနံၤ ပအိၣ်ဒီးပဒီပုၢ်ဝဲၢ်ခံဂၤ လၢအဝဲသ့ၣ် ကအဒိးတ့ဒိးဖျီအသးလီၤ. အဃိဒီး အးလီၤဆိစ့ၢ်ကီး တၢ်တ့တၢ်ဖျီ အတၢ်ရဲၣ်တၢ်ကျဲၤတဘီအံၤလၢကစၢ်ယွၤအစုပူၤ ဘါထုကဖၣ် ဒီးပကသ့ၣ်နီၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ် တၢ်ဂ့ၤအဂုၤအဂၤသ့ၣ်တဖၣ်ဒုး ပဝဲလၢကဘါထုကဖၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒီး ပဝဲကိးဂၤဒဲးလၢသးတဖျၢၣ်ဃီန့ၣ် ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်သကိး တၢ်ထုကဖၣ်တၢ်သးဝံၣ်ထဲ နီၣ်ဂံၢ် 1 တဆၢဝံၤဒီး က့ၤလီၤက့ၤတၢ်ဆၢကတီၢ် လၢပဝဲ ကိးစ့လးအစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပၢၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိး, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤ, လၢပှဲၤဒီးတၢ်စိတၢ်ကမီၤ, ယွၤလၢအမူဝဲလီၤထူလီၤယိာ်, ပၢ်သးဘိစီဆှံယွၤလၢမူခိၣ်ဧၢ, စံးဘျုးနၤဒိၣ်မးလီၤ. နဘျုးနဖှိၣ်ဒိၣ်ဝဲအါဝဲအဃိဒီး, ပဝဲဖိလံၤသ့ၣ်တဖၣ် ဒီတနၤညါအတၢ်မံ ပမံဘၣ်မုာ်ဒိၣ်မး, ပူၤဖျဲးဒီးတၢ်ကီတၢ်ခဲ တၢ်ဆူးတၢ်ဆါ တၢ်ဘၣ်ယိၣ်ဘၣ်ဘှီ, ကးဒံးဘၣ် ပန့ၢ်ခွဲးန့ၢ်ယာ် ပဖုသ့ၣ်နီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု ဒီးချုးန့ၢ်မုၢ်ဂီၤအဃံလၤအသီတနံၤအဃိဒီး ပစံးဘျုးနၤလီၤ. ကစၢ်ဧၢ, ဂီၤဒီးကတီၢ်နၣ်ရံၣ်အံၤ တိၢ်အါပန့ၢ်ဘၣ်စ့ၢ်ကီးခွဲးယာ်လၢပကဟဲဆူနခိၣ်ထံးမဲာ်ညါ, ဘူၣ်ထီၣ်ဘါထီၣ်နၤ, ရ့လိာ်ပသးဒီးနၤ, ဒီးတကးဒံးဘၣ် န့ၢ်ခွဲးန့ၢ်ယာ်စ့ၢ်ကီးလၢ တၢ်ထုကဖၣ်သကွံာ်ကညးတၢ်လၢနၤန့ၣ်လီၤ. လၢပှၤအါဂၤအခၢၣ်စးန့ၢ်ဘၣ်တၢ်ခွဲးတၢ်ယာ်အဃိဒီး တၢ်ဘျုးဒိၣ်မး, မ်နမံၤဘၣ်တၢ်စံးဘျုးစံးထီၣ်ပတြၢၤ ဒီးမၤလၤကပီၤ အစိၤစိၤဃၣ်န့ၣ်တက့ၢ်. ကစၢ်ဧၢ, ယမ့ၢ်ဒၣ်ဖိဂံၢ်စၢ်ဘါစၢ်, ပျၢ်ဆိန့ၢ်တၢ်အၢတၢ်ဒဲးဘးလၢအအိၣ်ဒီးယၤ, ဒီးတူၢ်လိာ်ဒိကနၣ်ဘၣ်တၢ်ထုကဖၣ်ဒီးတၢ်သကွံာ်ကညးလၢကတီၢ်ဒီးနၣ်ရံၣ်အံၤန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး, ပကွၢ်က့ၤပခိၣ်ပဃၢၤ, ဒီးဆၢကတီၢ်ခံခါသ့ၣ်တဖၣ် အိၣ်ဒီးတၢ်သီၣ်တၢ်သဲ တၢ်ကအုကစွါ တၢ်မဲာ်ထံမဲာ်နိလီၤ. နာ်သက့ဒီး နအိၣ်ဒီးပှၤ နဆှၢခီဖျိပဝဲသ့ၣ်တဖၣ်အဃိဒီး ပခီဖျိအီၤ တနံၤဘၣ်တနံၤ တသီဘၣ်သီ လဲၤတ့ၢ်မးလၢနံၣ်သ့ၣ်တဖၣ်အါမးလံအဃိဒီး ပတုၤကတီၢ်ဒီးနၣ်ရံၣ်အံၤဒၣ်လဲာ် ပတတုၤဒံးဆူတၢ်ဟးဂူာ်ဟးဂီၤဘၣ်အဃိဒီး စံးနၤတၢ်ဘျုးဒိၣ်မး, မ်နမံၤဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤအစိၤစိၤဃၣ်န့ၣ်တက့ၢ်. ဆိၣ်ဂ့ၤက့ၤပှၤလၢအကီအခဲ သုးလီၢ်သုးကျဲ ညိကွံာ်တၢ်ဖံးတၢ်မၤ, ညိကွံာ်ဟံၣ်ဃီ, တနီၤနီၤ ဒူၣ်ဖိထၢဖိလီၤပြံလီၤပြါအိၣ်ဝဲန့ၣ်လီၤ. ခီဖျိလၢထံကီၢ်တၢ်ဆီၣ်သနံး, ခီဖျိလၢ စီၤလိၣ်စီၤပၤသ့ၣ်တဖၣ် တၢ်တူၢ်လိာ်သးကွံ အဃိဒီး ထံဖိကီၢ်ဖိသ့ၣ်တဖၣ် ဘၣ်ကီဘၣ်နးန့ၣ်လီၤ. ပကွၢ်က့ၤတနီၤနီၤတုၤဒၣ်လဲာ် ဟံၣ်ဖိဃီဖိ လီၤမုၢ်လီၤမၢ် ဘၣ်သံဘၣ်ပှၢ်အိၣ်စ့ၢ်ကီး, ကဲထီၣ်တၢ်မဲာ်ထံမဲာ်နိ တၢ်ကအုကစွါ တၢ်တမုာ်တလၤန့ၣ်လီၤ. ကစၢ်ဧၢ, ဆိၣ်ဂ့ၤက့ၤပှၤလၢအအိၣ်တ့ၢ်သ့ၣ်တဖၣ် ကဒိးန့ၢ်က့ၤတၢ်သးခုသးမုာ်, ဒုးထံၣ်ဒုးပလၢၢ်ဘၣ်လၢနတၢ်အဲၣ်နတၢ်သးကညီၤန့ၣ်တက့ၢ်. ဒီးတနီၤနီၤ လၢတၢ်ဆူးတၢ်ဆါအပူၤ တဘူးဒီးကသံၣ်ကသီဘၣ်, တဘူးဒီးတၢ်ဆါဟံၣ်တၢ်ဆါဒၢးဘၣ်, ပှၤကိးဘ့ၣ်ပှၢ်ဝဲ, ပှၤကိးဝဲ ဒ်တၢ်ကီတၢ်ခဲ ကွၢ်ဆၢၣ်မဲာ်ဝဲအသိးန့ၣ် နးဒိၣ်မးလီၤ. ဟ့ၣ်က့ၤအီၤတၢ်ကူစါယါဘျါ, ဟ့ၣ်က့ၤအီၤကသံၣ်ကသီ, ဒုးထံၣ်န့ၢ်က့ၤအီၤလၢတၢ်မၤစၢၤအီၤ, ဘျုးက့ၤဘျါက့ၤဝဲ ကဒိးန့ၢ်က့ၤတၢ်သးခုသးမုာ်န့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤဘၣ်က့ၤဒံး ပှၤလၢအဘၣ်ဆူးဘၣ်ဆါလၢ လီၢ်မံခိၣ်တၢ်ဆါဟံၣ်န့ၣ်တက့ၢ်. တနီၤနီၤပသ့ၣ်ညါလီၤ. လဲၤထီၣ်ကူစါအသးဒီး ကျိၣ်စ့တလၢစ့ၢ်ကီးဘၣ်. တၢ်ကီတၢ်ခဲအါမး, အဃိဒီးဆိၣ်ဂ့ၤက့ၤ ကတဲာ်ကတီၤန့ၢ်က့ၤအီၤ တၢ်ဘျုးတၢ်ဖှိၣ်တၢ်ခွဲးတၢ်ယာ် ဒ်သိးကကူစါယါဘျါဘၣ်အသး ကတဲာ်ကတီၤန့ၢ်က့ၤအီၤတၢ်ဆိၣ်ဂ့ၤဆိၣ်ဝါလၢဟဲလၢနၤ, ဒီးကဘျုးက့ၤဘျါက့ၤဝဲ, မၤစၢၤဘၣ်န့ၣ်တက့ၢ်. ပနၢ်ဟူဘၣ်လၢ ဖံစ့လိာ်စ့ၢ်ကီး ထီၣ်တၢ်ဆါဟံၣ်စံၣ်လီၤဘၣ်လံအဃိဒီး ပစံးဘျုးက့ၤနၤလီၤ. ခီဖျိလၢနမၤဘၣ်အီၤလၢတၢ်ဂ့ၤ, ဟ့ၣ်အီၤလၢတၢ်ဘျုးတၢ်ဖှိၣ်အဃိဒီး ဘျုးက့ၤဘျါက့ၤဝဲ, ဒီးပထံၣ်ဘၣ်စ့ၢ်ကီး ဖှံဖိကစၢ်ဘၣ်စ့ၢ်ကီး နဘျုးနဖှိၣ်အဃိလီၤ. ဖဲထံၣ်ဘၣ်လၢအစံၣ်လီၤလံ, ဒီးအဝဲမ့ၢ်ဒၣ်သးပှၢ်တၢ်ဆါ, ဖဲလဲၤပျးသးသွံၣ်တအါလၢၤဘၣ်, အဃိဒီး သံသရၣ်ကိးတ့ၢ်အီၤလၢကဘၣ်ကူစါယါဘျါသး, နာ်သက့ဒီးခဲအံၤ ပသ့ၣ်ညါလၢစံၣ်လီၤလံ, အဃိဒီးကစၢ်စံးဘျုးက့ၤနၤ ဆိၣ်ဂ့ၤက့ၤဒံးပှၤလၢအဘၣ်ဆူးဘၣ်ဆါအဂုၤအဂၤ, လၢတၢ်လီၢ်အယံၤ လၢတၢ်ကီတၢ်ခဲအလီၢ်, တနီၤနီၤဟဲက့ၤလီၤလၢတၢ်ကူစါအလီၢ်တတုၤဘၣ်ဒီး ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်အိၣ်အါမး ဒီးတနီၤနီၤဒုးတုၤဆူတၢ်ဆါဟံၣ်တၢ်ဆါဒၢးကစီဒီ, ဟ့ၣ်က့ၤအီၤကသံၣ်ကသီ, ဟ့ၣ်က့ၤအီၤသရၣ်သမါ ကကူစါယါဘျါဘၣ်သးကိးဂၤဒဲး ကအိၣ်ဆူၣ်အိၣ်ချ့ထီၣ်က့ၤဝဲကိးဂၤဒဲးန့ၣ်, ကစၢ်ဧၢ, ပဃ့ဒီးကိးဒီးနၤလီၤ. မၤစၢၤသးကညီၤဘၣ်က့ၤပှၤလၢအဘၣ်ဆူးဘၣ်ဆါတက့ၢ်. မၤစၢၤက့ၤဒံးပှၤလၢအလဲၤတၢ်က့ၤတၢ်တက့ၢ်, ခီဖျိလၢ တၢ်သီၣ်တၢ်သဲ တၢ်သမံသမိးသ့ၣ်တဖၣ်အဃိဒီး ပှၤတနီၤနီၤကလဲၤဖံးလဲၤမၤတၢ်အဂီၢ် မ့ၢ်တၢ်ကီတၢ်ခဲဒိၣ်မးလီၤ. လီၤဆီဒၣ်တၢ်ပှၤသးစၢ် ပှၤသူၣ်စၢ်သးဘီၣ်သ့ၣ်တဖၣ်လီၤ. တၢ်လဲၤတၢ်က့ၤအိၣ်ဒီးတၢ်သမံသမိးဃံးဒိၣ်မး ကီဒိၣ်မး နးဒိၣ်မးလီၤ. အဃိဒီးကစၢ်ဧၢ, ဆိၣ်ဂ့ၤက့ၤပှၤလၢအလဲၤတၢ်က့ၤတၢ် သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢလဲၤဖံးလဲၤမၤမ့ၢ်ဂ့ၤ, အိၣ်ဒီးအီၤလဲၤဆူတၢ်လၢအမဲာ်ညါန့ၣ်တက့ၢ်. ကယဲၢ်မ့ၢ်တၢ်ကီတၢ်ခဲတၢ်တြီမၤတံာ်တာ်တမံၤလၢ်လၢ်, က စၢ်ဧၢ, ဒီးနစိနကမီၤန့ၣ် ကပျဲပှၤလဲၤတၢ်အကျဲ, ကဟးဆှဲးန့ၢ်ကွံာ်ပှၤလဲၤတၢ်က့ၤတၢ်သ့ၣ်တဖၣ်အဂီၢ်, ဒီးကလဲၤဘၣ်ဝဲဂ့ၤဂ့ၤဘၣ်ဘၣ်, ကန့ၢ်ဘၣ်တၢ်ပျဲဂ့ၤဂ့ၤဘၣ်ဘၣ်, ဒီးကတုၤဆူတၢ်အိၣ်တၢ်ဆိးတၢ်ဖံးတၢ်မၤအလီၢ်, ဘၣ်ဆၢဘၣ်ကတီၢ်န့ၣ် ပဃ့ဒီးနၤလီၤမၤစၢၤဒီးသးကညီၤဘၣ်န့ၣ်တက့ၢ်. ကစၢ်ဧၢ, နမ့ၢ်ကစၢ်လၢအလၢပှဲၤဒီးတၢ်စိတၢ်ကမီၤဒီး မၤစၢၤပဝဲဖိလံၤကိးနံၤကိးနၤဒဲးအဃိဒီး ပထံၣ်ဘၣ်နဘျုးအါမး, ပကွၢ်က့ၤစ့ၢ်ကီးပှၤလၢ ဘၣ်နးလၢ တၢ်ဒုးတၢ်ယၤအပူၤစ့ၢ်ကီးအိၣ်စ့ၢ်ကီးန့ၣ်လီၤ. တနီၤနီၤတုၤဒၣ်လဲာ်တၢ်ဘၣ်မၤသံမၤဝီဆှံမဲာ်ကဲၤနါ, အဃိဒီးတနီၤနီၤစ့ၢ်ကီး ဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်က့ၤတၢ်ကိၢ်တၢ်ဂီၤအိၣ်စ့ၢ်ကီးအဃိဒီး, ကစၢ်ဧၢ, ဆိၣ်ဂ့ၤက့ၤပှၤလၢအိၣ်လီၤတဲာ်သ့ၣ်တဖၣ်န့ၣ်တက့ၢ်. ပှဲၤမးဒီးတၢ်မဲာ်ထံမဲာ်နိ, ပှဲၤမးဒီးတၢ်ကုကစၢ်လီၤ. တၢ်မၤမံမၤမုာ်အီၤတသ့ဘၣ်တညီဘၣ်. ဆိၣ်ဂ့ၤက့ၤ ဟ့ၣ်က့ၤအီၤတၢ်သးခုသးမုာ်, တၢ်သးမံတၢ်သးမုာ် န့ၣ်သ့ဒၣ်ထဲယွၤတဂၤလၢအတ့လီၤပာ်လီၤပှၤအဃိဒီး ပဝဲပှၤကညီကဒဲဒဲ ပမၤစၢၤလိာ်သးတန့ၢ်ဘၣ်. အဃိဒီးကစၢ်ဧၢ, ဆိၣ်ဂ့ၤက့ၤပှၤလၢအအိၣ်လီၤတဲာ်လၢတၢ်ကုကစၢ် တၢ်မဲာ်ထံမဲာ်နိ တၢ်သူၣ်ကၢ်သးလီၤသ့ၣ်တဖၣ်န့ၣ်တက့ၢ်. ဒီးပစံးဘျုးနၤလီၤ. သ့ၣ်နီၣ်ဆၢဂ့ၤဆၢဝါဘၣ်က့ၤပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. တလါ လါဝဲအံၤမ့ၢ် လါမၤရှး မ့ၢ်တၢ်ကိၢ်တၢ်ဂီၤ, ဒီးပှၤလၢအအိၣ်ဖျဲၣ်လၢလါမၤရှးသ့ၣ်တဖၣ်အိၣ်စ့ၢ်ကီးအါမး, ပနၢ်ဟူဘၣ် ဖိမုၣ်အဲၣ်တလၢာ် ချုးန့ၢ်နံၤအိၣ်ဖျဲၣ်ဆၢက့ၤအဃိဒီး လၢတၢ်အိၣ်မူဆူညါ ကစၢ်ဧၢ, ဆိၣ်ဂ့ၤဒုးဒိၣ်ထီၣ်ထီထီၣ်အီၤ, ဒုးဆိၣ်ဂ့ၤဆိၣ်ဝါအီၤလၢတၢ်အိၣ်မူပူၤ, သ့စံးဘျုးစံးထီၣ်ပတြၢၤဒုးနၤ, မူဒီးမၤလၤကပီၤဒုးနၤ, ကကဲထီၣ်ဒုး ဒိဂ့ၤတဲာ်ဘၣ်, ကကဲထီၣ်ဒုးတၢ်ကပီၤလၢခိၣ်ဃၢၤကသ့န့ၣ် မၤစၢၤသးကညီၤဘၣ်အီၤ, ဒီးဆိၣ်ဂ့ၤဒုးတၢ်အိၣ်မူဆူညါ ကချုးန့ၢ်ဒုးနံၤသးခုအဝီတဖၣ်အဝီ, နံၤအိၣ်ဖျဲၣ်ဆၢက့ၤအဝီတဖၣ်အဝီန့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်ညါလီၤ လါဝဲအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤဒုးအိၣ်ဝဲအါမး, ပသ့ၣ်ညါလၢ ဘၣ်တၢ်မၤ နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်တနံၤဘၣ်တနံၤ, ဒီးတဂၤဘၣ်တဂၤ လၢလါဝဲအံၤအိၣ်စ့ၢ်ကီးအဃိဒီး ပယဲၢ်ထီၣ်တလၢာ်လၢၤဘၣ်. ဆိၣ်ဂ့ၤက့ၤ ပှၤလၢအိၣ်ဖျဲၣ်လၢလါမၤရှးကိးဂၤဒဲး, ကဒိးန့ၢ်ဘၣ်တၢ်သးခုသးမုာ်, ကဒိးန့ၢ်ဘၣ်တၢ်ကွံအီၣ်ပှဲၤ, ကထံၣ်ဘၣ်ယွၤအဘျုးတၢ်ဆိၣ်ဂ့ၤထူထူတီတီလၢယွၤမၤဂ့ၤအီၤ, ယွၤဆှၢခီဖျိအီၤ, ယွၤဒုး အိၣ်မူသးဝးအီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ထူထူတီတီအဃိန့ၣ်, ဆိၣ်ဂ့ၤက့ၤအဝဲသ့ၣ်, ကစံးဘျုးယွၤ, ဒီးယွၤကဆိၣ်ဂ့ၤဒံးတၢ်အိၣ်မူဆူညါကိးဂၤဒဲးန့ၣ် လိၣ်ဘၣ်ကစၢ်တၢ်မၤစၢၤလီၤ. ကစၢ်သးဘိယွၤဧၢ, မၤစၢၤက့ၤဒံး ပပှၤကလုာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပပှၤကလုာ်သ့ၣ်တဖၣ်ဒုး ပသ့ၣ်ညါလၢ မ့ၢ်ဒၣ်ပှၤသ့ၣ်တဖၣ်လၢ အတဟူတဃီၤ, ဒီးတပိာ်တလိာ်ပဒဲတဒုအဃိဒီး ပသးအုးဒိၣ်မး. ကစၢ်ဧၢ, ပလိၣ်ဘၣ်နတၢ်ပၢတၢ်ဆှၢလီၤ. ပထံၣ်ဘၣ်တနီၤနီၤ အိၣ်ဒၣ်လၢ အၡ့ရၤအခီၣ်ထံးလၢဘၤလးအမဲာ်ညါအဃိဒီး မ့ၢ်တၢ်သးအုးဒိၣ်မး. ဆိၣ်ဂ့ၤက့ၤ ပပှၤကလုာ်ပှၤကညီကအိၣ်ဃူအိၣ်ဖိး ကဲလီၤကွံလီၤသး, ဒီးကဘူၣ်ထီၣ်ဘါထီၣ်နၤ, ကသ့ၣ်ညါနၤ, ကဟဲက့ၤဆူ ကစၢ်တဂၤဃီ ယွၤတဂၤဃီအခီၣ်ထံးမဲာ်ညါ ကိးဂၤဒဲး, ဒီးယွၤကဆိၣ်ဂ့ၤ ပၢဆှၢတၢ်အိၣ်မူ ကဒိးပၢဒိးဆှၢလီၤအးလီၤအသးကိးဒံကိးဂၤဒဲးန့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. သးကညီၤမၤစၢၤက့ၤပပှၤကလုာ်ပှၤကညီ, ဒီးဒ်နပာ်လီၤပှၤလၢပှၤတကလုာ်အသိး ပထံၣ်ဘၣ်လၢနဆိၣ်ဂ့ၤတ့ၢ်လံပှၤအါမး, နဟ့ၣ်ပှၤဒီးပခိၣ်ပနၢ်, နဟ့ၣ်ပှၤဒီးပဒိၣ်ပပှၢ်, နဟ့ၣ်ပှၤဒီးပသရၣ်သမါသ့ၣ်တဖၣ်အဃိဒီး ပှၤအါဂၤသ့ၣ်ညါလၢပှၤကလုာ်တဖုန့ၣ်လီၤ. အဃိဒီးလၢပှၤကလုာ်တဖုအံၤစ့ၢ်ကီး ပလိၣ်ဘၣ်တၢ် ဆိၣ်ဂ့ၤဆိၣ်ဝါလၢဟဲလၢနၤ, ဒ်နဆိၣ်ဂ့ၤတ့ၢ်လံပှၤအသိး ဆူညါစ့ၢ်ကီးကစၢ်ဧၢ, ဆိၣ်ဂ့ၤဒံးပပှၤကလုာ်ပပှၤကညီ အတၢ်ဒိၣ်ထီၣ်ထီထီၣ် အတၢ်ဖံးတၢ်မၤ ဒိၣ်အါကမ့ၢ်ပှၤလၢသ့ၣ်ညါနၤ ဒိးပၢဒိးအးလီၤသးန့ၣ် ပလိၣ်ဘၣ်နတၢ်မၤစၢၤလီၤ. သးကညီၤမၤစၢၤဘၣ်န့ၣ်တက့ၢ်. ပစံးဘျုးနၤလၢနဟ့ၣ်လီၤပှၤလၢပခိၣ်ပနၢ်လၢသူၣ်ဂ့ၤသးကျိၤသ့ၣ်တဖၣ်လီၤ. ပခီဖျိလၢ တၢ်ဆၢကတီၢ်ဃံးစ့ၢ်ကီးအဂီၢ်အဃိဒီး ပနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ်တနံၤဘၣ်တနံၤ လုၢ်အီၣ်လုၢ်အီဘၣ်အဃိဒီး ပသးဂံၢ်ဘါအံၤတဆံးလီၤတစှၤလီၤဘၣ်. ပန့ၢ်ဘၣ်နဘျုးနဖှိၣ်, ပန့ၢ်ဘၣ်သးဂံၢ်ဘါအါမးအဃိဒီး ပစံးဘျုးက့ၤပခိၣ်ပနၢ်သရၣ်သမါကိးဒံကိးဂၤဒဲးလီၤ. ပကွၢ်က့ၤအဘူးကတၢၢ် ပဝဲခရံာ်တၢ်အိၣ်ဖှိၣ်လီၤ. နပာ်လီၤန့ၢ်ပှၤပခိၣ်ပနၢ်သ့ၣ်တဖၣ် လီၤဘီလီၤမုၢ်, လီၤလိၢ်လီၤလးအဃိဒီး တမ့ၢ်ထဲပဝဲဘၣ်. ပထံၣ်ကဲထီၣ်စ့ၢ်ကီးတၢ်ကပီၤလၢပှၤလၢခိၣ်ဃၢၤအဃိ စံးဘျုးက့ၤနၤ ဖံးဆၢက့ၤနၤလၢတၢ်တသ့တၢ်နီတမံၤဘၣ်. ကစၢ်ဧၢ, ထဲတမံၤ ပစံးဘျုးနၤဒီးပဃ့ကဒီးတၢ်ဆူနၤလီၤ. ဆိၣ်ဂ့ၤက့ၤပခိၣ်ပနၢ်လၢအအိၣ်လၢခရံာ်တၢ်အိၣ်ဖှိၣ်တဖုအံၤ, စးထီၣ်လၢပသရၣ်ဒိၣ်ဟံၣ်ဖိဃီဖိ, ဃုာ်ဒီးသရၣ်သးစၢ်ဟံၣ်ဖိဃီဖိ, ဃုာ်ဒီးပှၤလၢအမၤတံၤမၤသကိးတၢ်လၢတနံၤဘၣ်တနံၤ တသီဘၣ်တသီ လၢတၢ်ရဲၣ်တၢ်ကျဲၤတဘျီဘၣ်တဘျီလၢ်လၢ် ပခိၣ်ပနၢ်ကိးဒံကိးဂၤဒဲး ပဟၢဂ့ၤဆၢဝါအီၤလီၤ. ကစၢ်ဧၢ, ဒွးလီၤက့ၤအဝဲသ့ၣ်လၢကစၢ်စုကဝဲၤဆိၣ်ဂ့ၤဒံးအီၤဒ်အဝဲသ့ၣ် မၤနတၢ်ဖံးတၢ်မၤ ဒီးနသူတ့ၢ်လံအီၤအသိး ဆူညါစ့ၢ်ကီး သူအီၤလီၤဘီလီၤမုၢ် လီၤလိၢ်လီၤလးတက့ၢ်. ကစၢ်ဧၢ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအဲၣ်နၤ ဒီးမူဒီးမၤလၤကပီၤနၤအဃိဒီး ပစံးဘျုးဘၣ်က့ၤနၤလီၤ. ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲး ဟံၣ်ဒူၣ်ဃီထၢကိးဒူၣ်ကိးထၢဒဲး ကအိၣ်ဂ့ၤဘၣ်အိၣ်ဆူၣ်အိၣ်ချ့လၢနီၢ်ခိလၢသးန့ၣ် ခံမံၤခံထၢလၢာ်န့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. သးကညီၤမၤစၢၤက့ၤန့ၣ်တက့ၢ်. ဒီးပဝဲခရံာ်တၢ်အိၣ်ဖှိၣ်အံၤ ပအိၣ်စ့ၢ်ကီးဒီးပခိၣ်ပနၢ်လၢ ဘၣ်ဃးဒီးသူၣ်က့သးပှၢ် တၢ်အိၣ်ဖှိၣ်ပၢဆှၢတ့ၢ်တၢ် ကရူၢ်ကရၢလၢအမ့ၢ် ပှၤပၢၤစ့လၢပှၤ ပၢလီၤဆ့ၣ်နီၤ ဒီးတၢ်အိၣ်ဖှိၣ်ခိၣ်နၢ်လၢအဂုၤအဂၤအိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပတၢ်အိၣ်ဖှိၣ်ခိၣ်နၢ်ကိးဒံကိးဂၤဒဲး တနီၤနီၤလၢမုၢ်တုၤပှၤတီၤလံ, တနီၤနီၤဂံၢ်ဘါဆံးစှၤလံ, တနီၤနီၤတဆူၣ်တချ့စ့ၢ်ကီးဘၣ်. ဆိၣ်ဂ့ၤက့ၤပတၢ်အိၣ်ဖှိၣ် ပှၤပၢၤလီၢ်ဆ့ၣ်နီၤ တၢမ့ၢ်ဂ့ၤ ခံမ့ၢ်ဂ့ၤ ပသ့ၣ်ညါလၢအိၣ်တ့ၢ်လၢနံၣ်အိၣ်လါအိၣ်လံ. ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ကအိၣ်ဂ့ၤဘၣ်အိၣ်ဆူၣ်အိၣ်ချ့ ဒီးပှၤလၢအဘၣ်ထွဲဒီးအီၤလၢဟံၣ်ဖိဃီဖိ ဖိလံၤကိးဂၤဒဲး ကအိၣ်ဆူၣ်အိၣ်ချ့လၢ နီၢ်ခိလၢနီၢ်သး မၤစၢၤသးကညီၤဘၣ်က့ၤ ပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤလၢအမ့ၢ် TB2 မ့ၢ်ဂ့ၤ ဖံမ့ၢ်ယဲၢ်မ့ၢ်ဂ့ၤသ့ၣ်တဖၣ် ဒီးဟံၣ်ဖိဃီဖိန့ၣ်တက့ၢ်. အိၣ်ဒီးပညါလၢအမ့ၢ်ပှၤပၢၤစ့ ဘၣ်တၢ် ဘၣ်ဟံးန့ၢ်မူဒါလၢအဝဲ ဘၣ်တၢ်ဖီအီၣ်တ့ၤအီၤ လၢတၢ်ပၢဆှၢ တၢ်တ့ၤအီၣ်ဖီအီၣ်အံၤ အဝဲသ့ၣ်မၤသကိးဝဲဒီးဖိလံၤသ့ၣ်တဖၣ်လီၤ. ပကွၢ်ဒီးမ့ၢ်တၢ်လီၤဘှံးလီၤတီၤဒိၣ်မးလီၤ. ပလဲၤမၤစၢၤအီၤတကဲတတုၤဘၣ်. အဃိဒီးဆိၣ်ဂ့ၤက့ၤ မိၢ် ဒီးတနီၤနီၤမ့ၢ်သးစၢ် လၢအလဲၤပာ်ဖှိၣ်သးဒီးဟ့ၣ်လီၤသးလၢတၢ်တ့ၤအီၣ်ဖီအီၣ် ကိးဂၤဒဲး တနံၤဘၣ်တနံၤ လၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ်လီၤ. ဆိၣ်ဂ့ၤက့ၤအဝဲသ့ၣ် တၢ်ဆၢကတီၢ်လၢအဟ့ၣ်ဝဲ တၢ်ဂံၢ်တၢ်ဘါလၢအဝဲသ့ၣ် ဒိးအးလီၤဝဲန့ၣ် ကစၢ်ကမၤပှဲၤက့ၤန့ၢ်အဝဲသ့ၣ်တဂၤဘၣ်တဂၤ အစးတဖၣ်အစးန့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. သးကညီၤမၤစၢၤဘၣ်က့ၤ ပဖံကၠိခိၣ် ဒီးတၢ်တ့ၤအီၣ်ဖီအီၣ် လူၢ်သီဖီဒ့တၢ်ကဟုကယာ် စးထီၣ်လၢအဒိၣ်တုၤလၢအဆံးကိးဒံကိးဂၤဒဲးန့ၣ်တက့ၢ်. ပထံၣ်ဘၣ်စ့ၢ်ကီး မုၢ်တနံၤပှၤတီၤလၢ ခရံာ်တၢ်အိၣ်ဖှိၣ်အပူၤအံၤအိၣ်ဝဲအါမး, ပထံၣ်ဘၣ်ဖံအဖြဲမိၢ်သ့ၣ်တဖၣ် အဲၣ်ဒိးဟဲဘါယွၤ ဟဲတတုၤလၢၤဘၣ်, ဖုသးရ့ၣ်ဘီပှၢ်သ့ၣ်တဖၣ် အဲၣ်ဒိးဟဲဒီးဟဲတတုၤလၢၤဘၣ်. နာ်သက့ဒီးအဝဲသ့ၣ်ခီဖျိလၢ တၢ်လဲၤထီၣ်လဲၤထီအဃိဒီး အိၣ်လၢဟံၣ်ဘၣ်ဆၣ်ပသ့ၣ်ညါလီၤ. ကွၢ်ဝဲဒၣ်လၢ Zoom ဖိလံၤသ့ၣ်တဖၣ်အိးထီၣ်န့ၢ်အီၤအဃိဒီး လၢကစၢ်ခီၣ်ထံးမဲာ်ညါန့ၣ် အဝဲသ့ၣ်တလီၤတူာ်လီၤကာ်ဘၣ်. ဆိၣ်ဂ့ၤက့ၤအဝဲသ့ၣ် ဒီးဖုဖိစဲးပၤသ့ၣ်တဖၣ် ပသ့ၣ်ညါလၢစံၣ်လီၤအဃိဒီးပစံးဘျုးနၤ, ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, မုၢ်တနံၤပှၤတီၤလၢတၢ်အိၣ်ဖှိၣ်အပူၤအံၤအိၣ်အါမးလီၤ. လၢနီၢ်ခိနီၢ်ခီဂံၢ်ဘါမ့ၢ်ဆံးလီၤစှၤလီၤဘၣ်ဆၣ်လၢသူၣ်ဂ့ၤသးကျိၤ တဆံးတစှၤဘၣ်န့ၣ် ပသမၢလီၤတအိၣ်ဘၣ်. ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ကအိၣ်ဂ့ၤဘၣ်အိၣ်ဆူၣ်အိၣ်ချ့က့ၤဝဲ ဒ်ထိၣ်မိၢ်ဟုဆီမိၢ်ပှၢ်အသိး ကဲထီၣ်ဒ်တၢ်ကပီၤလၢတၢ်အိၣ်ဖှိၣ်အပူၤ တၢ်လၤကပီၤလၢဖိကျါလံၤကျါန့ၣ် မၤစၢၤဘၣ်က့ၤ မုၢ်တနံၤပှၤတီၤ တၢ်အိၣ်ဖှိၣ်ခိၣ်နၢ် အဒိၣ်အါ ပသရၣ်သမါလၢမုၢ်တနံၤပှၤတီၤကအိၣ်စ့ၢ်ကီးဝဲ ဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲးလီၤ. ကစၢ်ဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ဒီးပသ့ၣ်ညါလီၤလၢပဘါသကိးယွၤအံၤ လၢလီၢ်ယံၤလၢကလံၤကျါ ကအိၣ်ဒီးမုၢ်တနံၤပှၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါလီၤပသးတလၢာ်ဘၣ်, ပကွၢ်လီၤပသးတဖျါစ့ၢ်ကီးဘၣ်. နာ်သက့ဒီး လၢကစၢ်ခီၣ်ထံးမဲာ်ညါ ကစၢ်ထံၣ်တ့ၢ်ညါ အဝဲသ့ၣ်ကိးဂၤဒဲးလီၤ. ဆိၣ်ဂ့ၤက့ၤ ပခိၣ်ပနၢ် သရၣ်သမါ မုၢ်တံၢ်ပှၢ်တီၤလၢ တီၢ်လီၤလၢကစၢ်ခီၣ်ထံးမဲာ်ညါလၢလီၢ်ယံၤ ကိးဂၤဒဲးစ့ၢ်ကီး ကစၢ်ဆိၣ်ဂ့ၤက့ၤအဝဲသ့ၣ် ကစၢ်လူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤလၢအဝဲသ့ၣ်အလိၤ ကိးဂ့ၤအိၣ်ဘၣ်အိၣ်ဆူၣ်အိၣ်ချ့ သူၣ်ခုသးခုလၢကစၢ်အပူၤကိးဒံကိးဂၤဒဲး မၤစၢၤဒီးသးကညီၤဘၣ်က့ၤ ပဝဲခိၣ်နၢ်လၢလီၢ်ယံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ ပှၤလၢအဘၣ်ဆူးဘၣ်ဆါ အိၣ်စ့ၢ်ကီးလၢသူၣ်စၢ်သးဘီၣ်အကျါ ဒ်အမ့ၢ် အဲၣ်ထူၣ်တီၤသ့ၣ်တဖၣ်မ့ၢ်ဂ့ၤ, ဒါလီၤတံၢ်သ့ၣ်တဖၣ်မ့ၢ်ဂ့ၤ, ဒီးလၢပကိးထီၣ်တဘၣ်ကအိၣ်စ့ၢ်ကီးဝဲ, ဒီးလၢ ဖါတံၢ်လၢကၠိကရၢၢ်ပူၤလၢဟးလၢ wheelchair တဂၤစ့ၢ်ကီးမ့ၢ်ဂ့ၤ, ဒီးဖိသၣ်လၢ လီၢ်ယံၤ ဒ်အမ့ၢ် ပျဲၢ်ကလံၤသ့ၣ်တဖၣ်မ့ၢ်ဂ့ၤ, ဒလံနၢ်ဖိသ့ၣ်တဖၣ်မ့ၢ်ဂ့ၤ, ပနၢ်ဟူဘၣ် အမံၤတလီၢ်လီၢ်တလီၢ်လီၢ်လီၤ. ကစၢ်ဧၢ ဆိၣ်ဂ့ၤဘၣ်က့ၤအဝဲသ့ၣ် ကိးဂၤဒဲး, ကဘၣ်လီၤဘၣ်စးက့ၤဝဲ ကသ့လဲၤသ့က့ၤ သ့ဟးက့ၤဝဲန့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. ဒီးပသ့ၣ်နီၣ်ဘၣ်က့ၤဒ်တံၤဖးဖိသ့ၣ်တဖၣ် ဘီလံၤသ့ၣ်တဖၣ်လီၤ. ပသ့ၣ်ညါလၢဂ့ၤထီၣ် ဂ့ၤထီၣ်စ့ၢ်ကီးန့ၣ်လီၤ. နာ်သက့ဒီးတမ့ၢ်တၢ်လၢတၢ်ပှဲၤဘၣ်. ကစၢ်ဧၢ, လိၣ်ဒံးကစၢ်တၢ်ဆိၣ်ဂ့ၤအါမး, မ်နသုတလဲၤသဒၣ်အီၤတဂ့ၤ. မ့မ့ၢ်တခီ မၤလၢမၤပှဲၤန့ၢ်က့ၤအဝဲသ့ၣ်, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ် ကဟးက့ၤဝဲ, ကဘၣ်လီၤဘၣ်စးက့ၤဝဲ, ကိးဒံကိးဂၤဒဲး သးကညီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်တၢ်အလီၢ်အိၣ်အါမး, ဘၣ်ဆၣ်ပအိၣ်ဒီးတၢ်သးသပ့ၤ, ပယၢၤထီၣ်ကိးဒီးကိးလီၤတဲာ်အါမးလီၤ. ကစၢ်ဧၢ, လၢခရံာ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢခိၣ်ဃၢၤအဂီၢ်မ့ၢ်ဂ့ၤ, တၢ်လၢအလိၣ်ဒီးပဝဲကအိၣ်စ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ဆၢဂ့ၤဆၢဝါက့ၤဒ် ပှၤလၢအလဲၤဖံးလဲၤမၤ လၢလီၢ်ယံၤ လၢထံချၢကီၢ်ချၢသ့ၣ်တဖၣ် အိၣ်စ့ၢ်ကီး အါတက့ၢ်သူၣ်စၢ်သးဘီၣ်သ့ၣ်တဖၣ်လီၤ. လၢတၢ်လဲၤတၢ်က့ၤ လၢပှၤထံပှၤကီၢ် လၢပှၤသီၣ်ပှၤကျါ ကအိၣ်ဒီးမဲာ်အံၤသးဆံး ဘၣ်ယိၣ်ဘၣ်ဘီန့ၣ်လီၤ. ကစၢ်ဧၢ, လဲၤတၢ်လၢအမဲာ်ညါဒ်နကလုၢ်ကထါ သိၣ်လိပှၤအသိး, ကမ့ၢ်ပှၤသ့ၣ်တဖၣ်လၢဟံးဃာ်ယွၤဒီးလဲၤတၢ်ဒီးယွၤဒီးကမၤနၢၤတၢ် ဒီးအမ့ၢ်သုတဆှးတဂ့ၤအဂီၢ်န့ၣ် ကစၢ်ဧၢ, သးကညီၤမၤစၢၤက့ၤပှၤလၢအလဲၤဖံးလဲၤမၤလၢလီၢ်ယံၤသ့ၣ်တဖၣ်န့ၣ်တက့ၢ်. လၢထံလီၢ်ကီၢ်ပူၤလီၤ. ပှၤအါဂၤ တၢ်ဖံးတၢ်မၤ တဘၣ်လီၤဘၣ်စးဘၣ် တၢ်ပှ့ၤတၢ်ကလံၤထီၣ် ဒီးတၢ်လဲၤတၢ်က့ၤကီန့ၣ်လီၤ. ဆိၣ်ဂ့ၤက့ၤ စုတၢ်ဖံးတၢ်မၤတနီၤနီၤလၢဆီကရၢၢ်လီၤ. တၢ်ပှ့ၤတၢ်ကလံၤ နမ့ၢ်ပှ့ၤအီၤဒီးပှ့ၤဒိၣ်, နမ့ၢ်ဆါအီၤဒီးအပှ့ၤဆံး, မ့ၢ်တၢ်ကဒံကဒါအဃိဒီး ဆိၣ်ဂ့ၤက့ၤ ပှၤလၢအသူတၢ်ပျၢ်တၢ်ဆါတၢ်ပှ့ၤတၢ် တၢ်မုာ်တၢ်ဘိ တၢ်အထုးအစီကဘၣ်လီၤဘၣ်စးက့ၤဝဲ, သးကညီၤမၤစၢၤစ့ၢ်ကီး ပှၤလၢအမၤဆီကရၢၢ်သ့ၣ်တဖၣ်န့ၣ်တက့ၢ်. ဒီးပှၤလၢမၤတၢ်လၢ လါလဲ ဒ်အမ့ၢ်ပဒိၣ်တၢ်ခ့တၢ်ပှၤ ကိးပနံၤတၢ်ခ့တၢ်ပှၤ NGO တၢ်ခ့တၢ်ပှၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤအဝဲသ့ၣ် ကဖံးဘၣ်မၤဘၣ်တၢ် တနီၤနီၤခီဖျိလၢထီဒါဘၣ်ပဒိၣ်တၢ်သိၣ်တၢ်သီအဃိဒီး တၢ်ဖံးတၢ်မၤလီၤမၢ်ဝဲအိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပှၤလၢအမၤတၢ်လၢပဒိၣ်ပှၤကိးဂၤဒဲး တၢ်ဖံးတၢ်မၤကဘၣ်လီၤဘၣ်စးက့ၤဝဲန့ၣ် မၤစၢၤဒီးသးကညီၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအမၤသ့ၣ်မၤဝးစ့ၢ်ကီးန့ၣ်တက့ၢ်. ခီဖျိလၢ ထံကီၢ်တဟ့ၣ်တၢ်ပျဲဘၣ် မ့ၢ်ဒၣ်ဒ်ပှၤကညီတၢ် ရဲၣ်တၢ်ကျဲၤအဃိဒီး တၢ်ဖံးတၢ်မၤသ့ၣ်တဖၣ်အံၤ အိၣ်ထီၣ်ဝဲ ပသ့ၣ်ညါလၢတမ့ၢ် ပဒိၣ်တၢ်ပျဲဘၣ်ဆၣ်ဒီး မ့ၢ်ဒၣ်ကစၢ်တၢ်သးအိၣ်တၢ်ကတဲာ်ကတီၤကအိၣ်လၢပဝဲဖိလံၤသ့ၣ်တဖၣ်အဂီၢ်အဃိဒီးတၢ်ဘျုးလီၤ. ဆိၣ်ဂ့ၤက့ၤပှၤလၢအဖံးမၤတၢ်လၢကသံၣ်ကဆီလၢသံၣ်ကျါဝါကျါ တနီၤနီၤတၢ်ဖံးတၢ်မၤစှၤဒီးကဆီသ့ၣ်တဖၣ်အသိလီၤပှီၢ်လီၤလီၤ. ဒီးတနီၤနီၤတၢ်ဖံးတၢ်မၤဆူၣ်ဒီးကဆီသ့ၣ်တဖၣ်ဃိာ်သံဃဲၤသံ ဘၣ်ယိၣ်ဘၣ်ဘီလီၤ. တၢ်တဘၣ်လီၤဘၣ်စး တၢ်တဘၣ်လိာ်ဖိးမံအိၣ်ဝဲဒၣ်လၢတၢ်ဖံးတၢ်မၤပူၤအါဒုအါတီၤလီၤ. ဆိၣ်ဂ့ၤက့ၤ ပှၤလၢအဖံးတၢ်မၤတၢ်ကိးဂၤဒဲး ကဒိးန့ၢ်ဘၣ်က့ၤတၢ်ဖံးတၢ်မၤ ဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ကီတၢ်ခဲတၢ်ဆူးတၢ်မဲတၢ်ဘၣ်ယိၣ်ဘၣ်ဘီအကလုာ်ကလုာ် ဒီးတၢ်ဖံးတၢ်မၤဝံၤဝဲကဲဝဲအကတီၢ်ကဒိးန့ၢ်ဘၣ်က့ၤ ဘျုးဖှိၣ်ဖီသး ဒ်အဝဲသ့ၣ်ပာ်ဝဲအသိး ကစၢ်ကတဲာ်ကတီၤန့ၢ်က့ၤအီၤ လၢလၢလီၢ်လီၢ် ကိးဒံကိးဂၤဒဲးန့ၣ် မၤစၢၤဘၣ်န့ၣ်တက့ၢ်. ပထံၣ်ဘၣ်လီၤဖိဒံဖိသၣ်သ့ၣ်တဖၣ် ကဟဲက့ၤဆူလီၢ်အိၣ်လီၢ်ဆိးစ့ၢ်ကီးတနီၤနီၤ အတၢ်ဂီၤတအိၣ်ဘၣ်, ဒီးလၢကျဲအိၣ်ဒီးတၢ်ဘၣ်ယိၣ်ဘၣ်ဘှီအါမးအဃိဒီး ပှဲၤမးဒီးတၢ်ဘၣ်ယိၣ်သးအုးန့ၣ်လီၤ. ဆိၣ်ဂ့ၤက့ၤစ့ၢ်ကီး တၢ်လဲၤတၢ်က့ၤအကျဲ, သူၣ်စၢ်ဘီၣ်သးဘီၣ်သ့ၣ်တဖၣ်အကျဲ, တနီၤနီၤကက့ၤဟးအိၣ်သကိးမိၢ်ပၢ်, ကက့ၤဟးအိၣ်သကိးဟံၣ်ဃီ တမ့ၢ်တၢ်အညီစ့ၢ်ကီးဘၣ်. လၢပှၤကညီအဂီၢ် မ့ၢ်တၢ်ကီတၢ်ခဲလီၤ. ကစၢ်ဧၢ, ကတဲာ်ကတီၤကျဲလၢ ဖိသၣ်သ့ၣ်တဖၣ်တၢ်လဲၤတၢ်က့ၤ ဒီးတၢ်ဖံးတၢ်မၤအဂီၢ်န့ၣ်တက့ၢ်. ဆိၣ်ဂ့ၤက့ၤဒ်ပှၤလၢအမၤတၢ်လၢသိလ့ၣ်စ့ၢ်ကီး ပထံၣ်ဘၣ်ခဲအံၤ ခီဖျိလၢ ကျဲဂ့ၤသ့ၣ်တဖၣ်အါဝဲဒီးတၢ်ကီတၢ်ခဲအိၣ်ဝဲ, ဒီးတၢ်ကွံာ်တၢ်ကလံၤ တဘၣ်လိာ်ဖိးမံစ့ၢ်ကီးဘၣ်န့ၣ်အဃိဒီး တနီၤနီၤဘၣ်ဆါကွံာ်သိလ့ၣ်, တနီၤနီၤဘၣ်ဆီတလဲကွံာ်တၢ်ဖံးတၢ်မၤ, ကဲထီၣ်စ့ၢ်ကီးတၢ်ကီတၢ်ခဲလၢပှၤမၤသိလ့ၣ်စဲးဖီကဟၣ်သ့ၣ်တဖၣ်လီၤ. ဆိၣ်ဂ့ၤက့ၤတၢ်ဖံးတၢ်မၤကိးမံၤကိးစ့ၢ်ဒဲး, ကအိၣ်ဒီးတၢ်ဘၣ်လီၢ်ဘၣ်စးန့ၣ် သးကညီၤမၤစၢၤဘၣ်က့ၤ တၢ်ဖံးတၢ်မၤ တမံၤဘၣ်တမံၤန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်နၤ, ပကွၢ်က့ၤလီၤ ဂီၤကတီၢ်နၣ်ရံၣ်အံၤ, ပဟဲပာ်ဖှိၣ်ပသး, အိၣ်ဒီးဖိဒံဖိသၣ်, ဒီးသူၣ်က့သးပှၢ် အိၣ်ဒီးသရၣ်သမါလီၤ. အဃိဒီး ဒ်ပနၢ်ဟူတၢ်ကစီၣ်လၢပသရၣ်သိၣ်လိပှၤအသိး ပဟဲလၢ ဆူယၤခီဘၣ်ဆၣ်ဒီး ပကဒိးန့ၢ်ဘၣ်တၢ်ဂံၢ်ဘါ, ဒ်တၢ်ကစီၣ်ဟဲဝဲအသိး ပကလဲၤတၢ်ဒီးယွၤ, ဒီး ယွၤကဒုးပူၤဖျဲးပှၤလၢတၢ်မဲာ်ဆှး, ယွၤကဟ့ၣ်ပှၤလၢတၢ်သးခု, ကိးဒံကိးဂၤဒဲးန့ၣ် မၤစၢၤဘၣ်န့ၣ်တက့ၢ်. ပဟဲ ပအိၣ်ဒီးပတၢ်တိာ်တၢ်မုၢ်လၢ်ဂၤမံၤဂၤမံၤလီၤ. ပထံၣ်သ့ၣ်ညါလီၤပဂ့ၢ်ကျိၤတသ့ဘၣ်. နာ်သက့ဒီး ခီဖျိလၢပပာ်ဖှိၣ်ဒီးပဃ့ထီၣ်ကိးထီၣ် သကွံၢ်ကညးထီၣ်တၢ်လၢနၤအံၤ ကမ့ၢ်တၢ်လၢအတုၤဆူနအိၣ်ဒီး ကမ့ၢ်တၢ်လၢအဘၣ်နသးဒီး နကမၤပှဲၤက့ၤတၢ်လၢအလိၣ်ဒီးပှၤကိးဂၤဒဲး လၢဂီၤကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. ပှၤလၢအိၣ်လၢသရိာ်ပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢထံလီၢ်ကီၢ်ပူၤ လၢထံကီၢ်ကိးဂၤဒဲးအတၢ်လိၣ် ကစၢ်ဧၢ, ပာ်လီၤလၢနစုပူၤ သးကညီၤဒီးမၤပှဲၤန့ၢ်က့ၤပှၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ်, ပပှဲၤမးဒီးတၢ်ဂံၢ်စၢ်ဘါစၢ်လီၤ. ပျၢ်ကလီန့ၢ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်ဒီးဆိၣ်ဂ့ၤက့ၤပှၤ ဒိကနၣ်ပတၢ်ထုကဖၣ် ပဃ့နၤခီဖျိခိၣ်သးဘိခရံာ်ကစၢ်အမံၤလီၤ. ယွၤပကစၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၤ ဒ်ပျၢ်ပှၤဂၤကမၤအိၣ်ဒီးပှၤအသိးန့ၣ်တက့ၢ်. သုတလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, နဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သးခုချ့ထီၣ် လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်အိၣ်ဆိး ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဂံၢ်တၢ်ဘါ, တၢ်ဃူတၢ်ဖိး သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤဘၣ်လၢတနံၤညါအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲး လီၤဆီဒၣ်တၢ်ဖံးဆါ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 73 ဂီၤတဂီၤအလိၤ ဒီးတၢ်အိၣ်မူဆူညါ, ဃုာ်ဒီးပဖိမုၣ် အဲၣ်တလၢအဲၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 16 ဂီၤတဂီၤ, ဃုာ်ဒီးဒူၣ်ဖိထၢဖိလၢအိၣ်ဒီးနံၣ်တၢ်စံးဘျုးစံးဖှိၣ်သ့ၣ်တဖၣ်မ့ၢ်ဂ့ၤ, ပဖံဖံစ့လိာ်လၢအိၣ်လၢတၢ်ဆူးတၢ်ဆါ အလီၢ်မံခိၣ်လၢသးပှၢ်ဆၢကတီၢ် စးက့ၤက့ၤအီၤတၢ်ဂံၢ်တၢ်ဘါ ဃုာ်ဒီးပှၤဘၣ်ဆူးဘၣ်ဆါလၢအဂုၤအဂၤသ့ၣ်တဖၣ် လၢတနံၤအံၤလိၣ်ကစၢ်တၢ်မၤဘျါက့ၤအီၤကိးဒ်နီၢ်ဂၤဒဲး, ဒီးကစၢ်ဖိမုၣ်ခွါလၢတီခိၣ်ရိၣ်မဲဒီးဆှၢပှၤ လၢတနံၤညါအံၤတၢ်ဘူၣ်တၢ်ဘါ လၢတၢ်ဟ့ၣ်ဂံၢ်ဟ့ၣ်ဘါ ဃုာ်ဒီးတနံၤညါအံၤ ပဝဲလၢအိၣ်လၢကစၢ်အမဲာ်ညါလၢ အးလီၤသးလၢကစၢ်အမဲာ်ညါ, တနီၤလၢသရိာ်စိမိၤပူၤ, တနီၤလၢ Zoom meeting ပူၤ, တနီၤလၢ Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ မ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး တုၤတတီၤန့ၣ်တက့ၢ်.